ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲသူၣ်ခုသးခု သူၣ်ဖှံသးညီကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤ Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် နီၢ်လၤအၢ လၤအၢဘၣ်ဆၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. နီၢ်လၤအၢ လၤအၢဘၣ်ဆၣ်. တၢ်တဲဝဲဒၣ်တဘျီ, လၢဝ့ၢ်ဖးဒိၣ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးပိာ်မုၣ်ဖိတဂၤ. ပိာ်မုၣ်ဖိတဂၤအံၤန့ၣ် အဖှီၣ်ဒိၣ်မး, အကစၢ်ဆိကမိၣ်လီၤအသးလၢ ယၤအံၤဘၣ်မနုၤဃိလၢယဘၣ်ဖှီၣ်ညီတဘၢဘၢအံၤညါလဲၣ်. ယၤတဂၤအံၤယၤ, ပှၤလၢယကပာ်ဂံၢ်ပာ်ဘါအီၤ, ယမိၢ်ယပၢ်အီၤဒီးတအိၣ်, ယဒီပုၢ်ဒီဝဲၢ်အီၤဒီးတအိၣ်. ယၤတဂၤအံၤ ယဘၣ်အိၣ်အထံကၠၣ်, ယဘၣ်အိၣ်လီၤတဲာ်ထဲတဂၤလီၤဧါသၢ. ယတၢ်အိၣ်မူအံၤဘၣ်ဒီး ယကဘၣ်အိၣ်တစိၤယသးကါအံၤလီၤဧါသၢနီၤ. ဘၣ်အိၣ်သယုၢ်အိၣ်သညိထဲတဂၤ ခီပညီန့ၣ် အထံကၠၣ်ညါဒီးနီၤ. မ့မ့ၢ်လၢအတၢ်ဖံးတၢ်မၤဟီဒုန့ၣ် မ့ၢ်ဝဲဒၣ် အဟးထိးလီၤန့ၢ်ပှၤဟံၣ်ပှၤဃီ, လီၤဒုန့ၣ် ဟးမၤကဆှီန့ၢ်ပှၤဟံၣ်, ဟးစုၣ်န့ၢ်ပှၤတၢ်ကူတၢ်သိး, ဟးဒၢၣ်န့ၢ်ပှၤထံသ့ၣ်ယါဒီးနီၤ. ယၤတဂၤအံၤဒု, ယကပူၤဖျဲးထီၣ်လၢ ဘၣ်ဟးမၤန့ၢ်ပှၤတၢ်ကါအံၤ, ဆ့ယမးလဲၣ်. ဟံၣ်တဖျၢၣ်အံၤမ့ၢ်ဝံၤဘျီဒုန့ၣ် ယကဘၣ်လဲၤထိးဒံးလၢဟံၣ်လၢန့ၣ်တဖျၢၣ်ဒံး. ဖဲန့ၣ်အဆၢကတီၢ်န့ၣ် သီခါဟဲဒိးစိတပၤ ဖဲန့ၣ်မ့မ့ၢ်လၢပိာ်မုၣ်ဖိတဂၤအံၤဟီဒုန့ၣ် တုၤလၢအထံၣ်ဝဲဒၣ်သီခါဟဲဒိးစိဘျီဒုန့ၣ်နီၤ, အဝဲဟီဒုဘၣ်လၢအဝဲထိးန့ၢ်ပှၤဟံၣ်မးနီၤ, အိၣ်လၢဟံၣ်မဲာ်ညါဘျီဒုဒီး ဟံၣ်ကစၢ်အီၤဒီးတအိၣ်နီတဂၤယဲၢ်ဘၣ်. ဖဲန့ၣ်အဝဲဆိကမိၣ်ထီၣ်ဝဲဒၣ်လၢ ဟါ, သီခါတပၤအံၤဟဲဒိးစိလၢယအိၣ်ဟီမုၢ်, လၢယအစ့ၣ်တပျ့ၢ်ဘၣ်ဒီး စ့တအိၣ်ဘၣ်ဒီး, အဝဲဟဲဒိးစိဒီးလၢယအိၣ်ဟီကလဲၣ်ဒၣ်အံၤ, ဟံၣ်ကစၢ်ဒူၣ်အံၤနၤသ့ၣ်တအိၣ်နီတဂၤဘၣ်, ယကဘၣ်မၤကလဲၣ်. ဖဲန့ၣ်နီၤ ပိာ်မုၣ်ဖိတဂၤအံၤခီဖျိလၢအစ့ၣ်တပျ့ၢ်ဘၣ် ဒီးအဝဲမ့ၢ်ပှၤဖှီၣ်ဖိအဃိသတးဒီး သီခါဟဲဒိးစိန့ၣ်နီၤ, အဝဲ လၢတၢ်သူၣ်အ့န့သးအ့န့ပူၤယါဒီးနီၤ, တၢ်ဘၣ်လၢအဝဲထိးလီၤဟံၣ်ထိးလီၤဃီဒီး ဒီးကပၢၤကန့ၢ်လီၤဒုန့ၣ် အဝဲဟဲထီၣ်လီၤဒု, အဝဲကွၢ်ကျ့ၣ်ဘၣ်ဝဲဒၣ်သီခါတဘျးမးနီၤ, အဝဲကွၢ်တကျ့ဝဲဒၣ်သီခါတဘျးယါဒီးနီၤ, ပကတဲယါလဲၣ်လၢအကျိၤအကျဲဒု သီခါတပၤအံၤအဝဲ တနၢ်ပၢၢ်စၢၤတၢ်နီတစဲးလဲၣ်နီၤ, ပထိးလီၤဟံၣ်ဒီးထံၣ်ဝဲဒၣ်ဒီး ဟဲဒိးစိတ့ၢ်တ့ၢ်ယါန့ၣ်မးနီၤ. ပိာ်မုၣ်ဖိတဂၤအံၤန့ၣ် မၤထီၣ်ဝဲဒၣ်လၢ ဟၢ ဘျီဒုန့ၣ်နီၤ, အဝဲကရီကဒးမၤဘူၣ်လီၤဝဲဒၣ်ကိၢ်ဖိတလိၣ်, ကိၢ်တလိၣ်အံၤန့ၣ် အဝဲပာ်ဝဲဒၣ်လၢအမၤတၢ်မ့ၢ်လီၤဘှံးလီၤတီၤ ဟၢဖၢမ့ၢ်လီၤဘဲဘျီဒုန့ၣ် အကအီၣ်ဝဲဒၣ်ယါဒီးနီၤ. ဘၣ်ဆၣ်သနာ်က့ခီဖျိလၢသီခါဟဲဒိးစိအဃိသတးန့ၣ် အဝဲမၤဘူၣ်လီၤဝဲဒၣ်သီခါန့ၣ်နီၤ. အဝဲမၤဘူၣ်နာ်က့သ့ၣ်န့ၣ် လၢတၢ်တအိၣ်တဆ့ပူၤလီၤမးနီၤ, အဝဲဖၢလီၤဝဲဒၣ်ကိၢ်တလိၣ်အံၤလၢသီခါအတဘ့ၣ်ပူၤန့ၣ် အဝဲဖၢလီၤဝဲဒၣ်ဖးဆူၣ်ညါမးနီၤ, လၢတအိၣ်တဆ့ဒုဂီၤ ဆွံလီၤဝဲဒၣ်ပျိၤယါန့ၣ်မးနီၤ. မ့မ့ၢ်လၢဖုသီခါဟီဒုန့ၣ် အတၢ်ဟ့ၣ်အီၤဆူးဘျီဒုန့ၣ် တၢ်ကိးထီၣ်န့ၢ်အီၤလၢသးဒူၣ်, သးဒူၣ်, သးဒူၣ်. ဘျီဒုန့ၣ် ဖုသီခါန့ၣ် ဆဲးလဲၤကဒီးဝဲဒၣ်လၢဆူမဲာ်ညါန့ၣ်လီၤ. တုၤလၢဖုသီခါလဲၤဘျီဒုန့ၣ်နီၤ ပိာ်မုၣ်ဖိတဂၤအံၤ အဝဲသ့ၣ်ညါလီၤက့ၤသးမးနီၤ, ယၤတဂၤအံၤ ဘၣ်လၢယသးပှံၢ်ထီၣ်တၢ်ဒီး ယမၤကမၣ်ဘၣ်တၢ်လံမုၢ်နီၤ, ယၤယကွၢ်တကျ့ဘၣ်ဖုသီခါမုၢ်, ယကွၢ်ကျ့ၣ်ဘၣ်ဖုသီခါမုၢ်နီၤ, ဘျီဒုန့ၣ် ယမၤဘူၣ်လီၤတၢ်နာ်က့သ့ၣ်န့ၣ် ယဆွံလီၤတၢ်တအိၣ်တဆ့မုၢ်, ယၤတဂၤအံၤဒုယကမၣ်လံ. နီၢ်ကီၢ်ကၢ်န့ၣ် အဝဲမ့ၢ်ပှၤတဂၤလၢအသူၣ်ဂ့ၤသးဝါလီၤ. ဘၣ်ဆၣ်သနာ်က့ ဘၣ်ဝဲဒၣ်ဆၢကတီၢ်လၢအဝဲမၤတၢ်မၤဒီးကပၢၤကန့ၢ်လီၤဘျီဒုန့ၣ် ဘၣ်လၢအဝဲသူၣ်အ့န့သးအ့န့ထီၣ်က့နီၤ, အဝဲဆိကမိၣ်လီၤအတၢ်အိၣ်မူဖှီၣ်အံၤန့ၣ်မးနီၤ. ဖဲန့ၣ်ဘၣ်လၢဖုသီခါဟဲဒိးစိဒီး အဝဲသးပှံၢ်ထီၣ်ဘၣ်တၢ်က့နီၤ, အကစၢ်န့ၣ် သ့ၣ်ညါလီၤသးလၢ ယမၤကမၣ်ဘၣ်တၢ်လံမုၢ်နီၤ. ဖဲန့ၣ်ပိာ်မုၣ်ဖိတဂၤအံၤ အဝဲဖိးထီၣ်က့ၤဝဲဒၣ်အစုလီၤဒုန့ၣ်နီၤ, အဝဲတဲထီၣ်ဝဲဒၣ် ဖုသီခါဧၢ, ပျၢ်ယတၢ်ကမၣ်နီၤ, ဝံသးစူၤ ပျၢ်န့ၢ်ယတၢ်ကမၣ်နီၤ, အဝဲဃ့ကညးကၠိက့ၤဝဲဒၣ်ဒ်န့ၣ်နီၤ. တုၤလၢပိာ်မုၣ်ဖိတဂၤအံၤသံဝံၤဘျီဒုန့ၣ် အဝဲက့ၤကတၢၢ်ထီၣ်ကဒါက့ၤ လၢအသီတဃၣ်မးနီၤ. အဝဲကတၢၢ်ထီၣ်လၢအသီတဃၣ်နာ်က့သ့ၣ်န့ၣ် အဝဲကဲကဒီးဝဲဒၣ်ပှၤဖှီၣ်ဖိန့ၣ်လီၤ. တၢ်အဝဲလဲၤအိၣ်ဖျဲၣ်လီၤအိၣ်ကတၢၢ်ထီၣ်ဝဲဒၣ်လၢ ပှၤဖှီၣ်ဖိဒီမါဝၤအဖၢပူၤဘျီဒုဒီး အဝဲကဲထီၣ်ဘၣ်ဒီးဝဲပှၤဖှီၣ်ဖိန့ၣ်နီၤ. ပပၢ်ဖိမုၣ်လၢပပၢ်အဲၣ်, နကွၢ်တထံၣ်အီၤ, မိၢ်မိၢ် ဖိမုၣ်လၢမိၢ်မိၢ်အဲၣ် အဝဲကတၢၢ်ထီၣ်က့ၤလၢခံတဃၣ်အံၤန့ၣ်နီၤ, ခီဖျိလၢညါတဃၣ်န့ၣ် အဝဲကွၢ်တကျ့ဘၣ် ကွၢ်ဟ့ဘၣ်ဝဲဒၣ် ဖုသီခါအဃိသတးန့ၣ် ရဟန္တာအဃိသတးန့ၣ်နီၤ, တဃၣ်ညါအံၤ အဝဲဒိၣ်ပိာ်မုၣ်န့ၣ် လၤအၢညါနီၤ, ဒိၣ်တၢ်ပိာ်မုၣ်န့ၣ် လၤအၢလၤဃးညါန့ၣ် လၤအၢကွံာ်ကလာ်နီၤ, အမဲာ်ချံန့ၣ် တကျ့ညါန့ၣ် လၢမုၢ်ထီၣ်တတိၢ် မုၢ်နုာ်တတိၢ်မးနီၤ. အနါဒ့န့ၣ်ဟီဒုန့ၣ် ဖးဒိၣ်နီၤ, အနါဒ့န့ၣ် ဖျိးထီၣ်လၢတၢ်မဲာ်ညါ ဒိၣ်ပၠးက့ ကၠူထီၣ်ပၠးက့မးနီၤ, နကွၢ်လီၤဂာ်ဒ်သိးဒီးတၢ်နါမိၢ်ဃဲမုၣ်လီၤမးနီၤ. မဲာ်ချံအီၤဒီးတကျ့, နါဒ့အီၤဒီးဒိၣ် ထီပၠး ကၠူပၠး ဘျီဒုန့ၣ် အထးခိၣ်အီၤဒီးအပျုၤအီၤဒီး ဝံၤပၠးတစဲးစဲး, အမဲာ်တူၢ်ဟီဒုန့ၣ်နီၤ ဖုၣ်ထီပၠး, ကမၤဒ်လဲၣ်နီၤ, လၤအၢညါန့ၣ် လၤအၢကွံာ်မးလီၤ. ဖဲန့ၣ်နီၤ အကစၢ်န့ၣ် တုၤလၢအမုၣ်ကနီၤထီၣ်ဘျီဒု အကွၢ်လီၤအသးလၢမဲာ်ကလၤပူၤဘျီဒုန့ၣ်, ယၤတဂၤ ယဒိၣ်ပိာ်မုၣ် ဘၣ်မနုၤဃိလၢဘၣ်လၤအၢညီတဘၢဘၢအံၤညါလဲၣ်. ဒီးယဒိၣ်ပိာ်မုၣ်အပိာ်အံၤ ဒီးယဒိၣ်တၢ်ပိာ်အံၤဒု မ့ၢ်ပှၤပိာ်ခွါဖိ ပှၤနီၣ်ပျဲၢ်ခွါဖိလၢ ကအဲၣ်ယၤသ့ၣ်မ့ၢ်ကအိၣ်ဒံးက့ၤဧါတၢ်အံၤ. ဘၣ်တနံၤန့ၣ်နီၤ အဝဲလဲၤတၢ်လၢ ကျဲမုၢ်ပူၤဆၢကတီၢ်န့ၣ်, ဟ့, အိၣ်ခိးကၠီနီတထံၣ်ဧါ, ကၠီအဲၣ်ဒိးဟ့ၣ်လီၤနၤဖီဧါ. လၢသဝီပူၤအံၤန့ၣ်နီၤ ခီဖျိလၢအဒိၣ်တၢ်လၤအၢ အဒိၣ်တၢ်လီၤဂာ်ဃဲကၠူနါအဃိသတးန့ၣ်နီၤ ပှၤကိးန့ၢ်ဝဲဒၣ်အမံၤလၢနီၢ်လၤအၢ. ဘၣ်ဆၣ်နာ်က့အကစၢ်န့ၣ်ဒု တသးဟဲထီၣ်ပှၤလၢကိးနီၢ်လၤအၢဘၣ်နီၤ, ဘၣ်မနုၤဃိလဲၣ် တၢ်အကစၢ်လၤအၢတပှၢ်ကတၢၢ်လီၤနီၤ, အကစၢ်သ့ၣ်ညါလီၤသးက့ၤအဃိသတးန့ၣ် ပှၤကိးလၢနီၢ်လၤအၢန့ၣ် ဝဲသးတဟဲထီၣ်ဘၣ်. ဖဲန့ၣ်နီၤ နီၢ်လၤအၢန့ၣ် တုၤလၢဝဲနၢ်ဟူဝဲဒၣ် ပှၤတဲအီၤလၢ ပှၤကဟ့ၣ်အီၤဖီဘျီဒုန့ၣ် အဝဲသးခုညါနီၤ, တၢ်လီၢ်ဃၢၤယၤအံၤ ပှၤကွၢ်ယၤဂ့ၤအိၣ်ဒံးမုၢ်နီၤ, ပှၤလၢအဲၣ်ယၤအိၣ်ဒံးက့ၢ်မုၢ်. ဖဲန့ၣ်နီၤ တၢ်ပိာ်ခွါတဂၤန့ၣ် ကၠီၤဝဲဒၣ်ဒီးဖီတၢ်စုတဖီဘျီဒုန့ၣ် အတၢ်ဟဲဃီၤလၢအအိၣ်လိၤလိၤနီၤ. မ့မ့ၢ်လၢနီၢ်လၤအၢဒု အဝဲစိလီၤခိၣ်ဘျီဒုန့ၣ် အဝဲဆဲးဝံၤဆဲးဝၤထီၣ်အထးခိၣ်ဘျီဒု အဝဲအ့ၣ်လီၤပၠးဒီးစုမ့ၢ်မးနီၤ. လၢန့ၣ်ဒု ပိာ်ခွါဟဲလံနီၤ, ပိာ်ခွါကဟဲဟ့ၣ်လီၤအီၤဖီလီၤ. တုၤလၢပှၤဟဲတုၤလၢမဲာ်ညါလီၤ ပှၤလဲၤတလၢကွံာ်အီၤမးနီၤ. ဟၢ, တၢ်လီၢ်ဃၢၤတမ့ၢ်အတဲယၤမုၢ်, လဲၤတလၢကွံာ်ယၤလံ. အဝဲဃၣ်ကွၢ်လီၤလၢအလီၢ်ခံလီၤဒုန့ၣ်, ဟၢ, တၢ်လီၢ်ဃၢၤအဝဲလဲၤလၢ ပိာ်မုၣ်လၢန့ၣ်တဂၤအိၣ်ဟီမုၢ်, ယမဲာ်ဆှးညါ, လီၤမဲာ်ဆှးတၢ်ဒုနီၤ. ဖဲန့ၣ်နီၤ တၢ်ပိာ်ခွါတဂၤန့ၣ် အဝဲဟ့ၣ်လီၤဝဲဒၣ်တၢ်ပိာ်မုၣ်ဖိတဂၤလၢဖီတၢ်စုလီၤဒုန့ၣ် အံၤဒ့မုၣ်လၢနဂီၢ်. မ့ၢ်လၢပိာ်မုၣ်ဖိလၢဝဲတဂၤဟီဒုန့ၣ် တဲထီၣ်က့ၤဝဲလၢ တၢ်ဘျုးလီၤနီၤကၠီနီၤ. ဖဲန့ၣ်နီၤ နီၢ်လၤအၢဟီဒုန့ၣ် အဝဲနၢ်ဟူတၢ်သ့ၣ်တဖၣ်အံၤဘျီဒုန့ၣ် အဝဲသူၣ်ဘၣ်ဒိသးဘၣ်ဒိဒိၣ်မးယၤဒီးနီၤ. ဘၣ်မနုၤဃိလဲၣ် အတၢ်အိၣ်မူပူၤဒု ပိာ်ခွါလၢကအဲၣ်အီၤ ပိာ်ခွါလၢကဟဲဃ့အဲၣ်အီၤ ကဟဲဟ့ၣ်အီၤဖီဒ်အံၤ မ့ၢ်ကအိၣ်ဒံးက့ၢ်ဧါနီၤ. အဝဲမုၢ်လၢ်ဝဲဒၣ်မးတဘူၣ်လၢၤဘၣ်. တၢ်ယၤအံၤ ယလၤအၢတဘၢဘၢညါဒု တမ့ၢ်လၢပှၤပိာ်ခွါကအိၣ်အဲၣ်ယၤဘၣ်နီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ် တၢ်လၢနီၢ်လၤအၢအံၤန့ၣ်နီၤ အဝဲမ့ၢ်ပိာ်မုၣ်တဂၤလၢအလီၤဆီ တလီၤဂာ်ဒီးပှၤပိာ်မုၣ်အဂုၤအဂၤဘၣ်မးနီၤ. အလီၤဆီစံးဒၣ်န့ၣ် လၢညါတဃၣ်န့ၣ် အဝဲမၤဘူၣ်ဘၣ်ဝဲဒၣ် ကိၣ်တလိၣ်တမ့ၢ်ဧါနီၤ. အဝဲမၤဘူၣ်လီၤသီခါလၢကိၣ်တလိၣ်အဃိသတးန့ၣ် တဃၣ်ညါအံၤန့ၣ်နီၤ အဖံးအညၣ်အဘ့ၣ်အကုသ့ၣ်န့ၣ် ကပလုာ်ဝဲဒၣ်ဒ်သိး ကိၣ်တလိၣ်လၢအဝဲမၤဘူၣ်လီၤဝဲဒၣ်သီခါန့ၣ်လီၤနီၤ. အဖံးအညၣ်န့ၣ်န့ၣ် မ့ၢ်ဘၣ်လိာ်သးဒီးပိာ်ခွါတထံၣ်န့ၣ်မးနီၤ ပိာ်ခွါမ့ၢ်ထီဘိဘၣ် အဘ့ၣ်အကုအဖံးနီတစဲးဖိန့ၣ် ပိာ်ခွါတဂၤန့ၣ်နီၤ သူၣ်တနီၤသးတနီၤတထံၣ်ဃီန့ၣ် ခီပညီန့ၣ် တူၢ်ဘၣ်ပလၢၢ်ဘၣ်ဝဲဒၣ်လၢ မုာ်ဘၣ်အဝဲသ့ၣ်မးနီၤ. ခီပညီန့ၣ် တမီၢ်န့ၣ်ညါယၤဒီးနီၤ ဟ့ၣ်လီၤယၤအကၠီၤ 50 ဘးလီၤ. ဖဲန့ၣ်နီၤ နီၢ်လၤအၢန့ၣ် ဟ့ၣ်လီၤစ့ဘျီဒုန့ၣ် ပှၤဆါတၢ် ဖိသၣ်ခွါပှၢ်တဂၤအံၤ အစုန့ၣ် ဘၣ်တိလိာ်သးဒီးနီၢ်လၤအၢစုဘျီဒုန့ၣ်နီၤ. တၢ်လီၢ်ဃၢၤ နီၢ်လၤအၢအံၤ အဒိၣ်တၢ်လၤအၢနာ်က့သ့ၣ် ယစုဘၣ်ဒီးအစု, ယဘၣ်ဒီးအဘ့ၣ်တထံၣ်ဃီန့ၣ် ယတူၢ်ဘၣ်လီၤဆီရၤလဲၣ်, မုာ်ဘၣ်ယၤရၤလဲၣ်. တၢ်ကကါအံၤ ယတၢ်အိၣ်မူပူၤ ယတပလၢၢ်ဘၣ်နီတဘျီလဲၣ်. ဘၣ်တနံၤန့ၣ်နီၤ, စီၤပၤန့ၣ် အဝဲဟးဆှၣ်ဝဲဒၣ်အခူအဝ့ၢ်မးနီၤ. အဝဲဟးဆှၣ်အခူအဝ့ၢ်နာ်က့သ့ၣ်န့ၣ် တမ့ၢ်အဝဲဟးဝဲဒၣ်ဒီးစီၤပၤတၢ်ကူတၢ်သိးလီၤဘီလီၤမုၢ်ကပြုၢ်ကပြီၤတမ့ၢ်ဘၣ်မ့ၢ်နီၤ. အဝဲကူထီၣ်သိးထီၣ်ဝဲဒၣ်ဒ်သိးဒီးပှၤသဝီဖိတဂၤဘျီဒုန့ၣ် ကၢ်သိးဒီးပှၤဖှီၣ်ဖိတဂၤဘျီဒုန့ၣ်နီၤ, အဝဲဟးဝဲဒၣ်သဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ယၤဒီးနီၤ. ဘၣ်တနံၤန့ၣ်နီၤ စီၤပၤတဂၤအံၤ ဟဲတုၤဝဲဒၣ်လၢနီၢ်လၤအၢအသဝီန့ၣ်လီၤ. တၢ်လီၢ်ဃၢၤယဒူသဝီယထံယကီၢ်အံၤ အိၣ်ပှဲၤဒီးတၢ်မုာ်တၢ်ခုၣ်လီၤမုၢ်. တၢ်အံၤတယံာ်တမီၢ်ဘၣ်ဒီး တၢ်ကခံးလီၤမုၢ်. ယၤဒုး ယကဘၣ်အိၣ်ဘှံးအိၣ်သါဖဲသဝီတဖျၢၣ်အံၤပူၤနီတကၠိၢ်ဖိဧါ. သူသူ, ဝ့ၢ်သူသူ, ဟးက့ၤဟးက့ၤ, ကရံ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  ဟးက့ၤဟးက့ၤ. နီၢ်လၤအၢန့ၣ် ဟးဃုကိးဝဲဒၣ်အထွံၣ်ဖိသူသူန့ၣ်လီၤ. သူသူ, သူသူ, သူသူတဒုအံၤနာ်က့ၤသ့ၣ် မ့ၢ်အလဲၤဟးက့ၤဖဲလဲၣ်တၢ်အံၤ. နီၢ်လၤအၢန့ၣ်နီၤ အဝဲဟးဃုဝဲဒၣ်ထွံၣ် ဟးဃုထွံၣ်လီၤဒုန့ၣ်နီၤ အဝဲခီၣ်ဘၣ်တိၢ်ဒီးလၢၢ်လီၤဒု အဝဲလီၤဃံၤဝဲဒၣ်န့ၣ် အဝဲလီၤဃံၤနာ်က့ၤသ့ၣ်န့ၣ် သ့သ့ဘၣ်ဘၣ်နီၤ အဝဲလဲၤလီၤဃံၤစၢၤဘၣ်လၢကစီၤပၤတဂၤအလိၤဟီနီၤ. အဝဲလီၤဃံၤစၢၤဘၣ်ကစီၤပၤလီၤဒုဒီး အဝဲဖီၣ်ဟုထီၣ်လိာ်ကစီၤပၤန့ၣ်နီၤ. ဟ့ၣ် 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 ကလဲၤဟီလဲၣ်. ဟါ, အံၤအံၤ, တၢ်ပိာ်မုၣ်ဖိတဂၤအံၤ အဘ့ၣ်ဘၣ်ဒီးယဘ့ၣ်တထံၣ်ဃီန့ၣ်, မ့ၢ်ယၤတဂၤ ယဘၣ်မနုၤဒ်လဲၣ်မး, ယတသ့ၣ်ညါလီၤယသးလၢၤဘၣ်မုၢ်. မ့ၢ်ယသူၣ်တနီၤသးတနီၤဟီဧါ, မ့ၢ်ယသူၣ်ပိၢ်သးဝးဟီဧါ. အံၤအံၤ, တၢ်ပိာ်မုၣ်ဖိတဂၤအံၤ အလၤအၢနာ်က့ၤသ့ၣ်, အံၤအံၤ ထုးန့ၢ်ယသးရၤလံ. အံၤအံၤ ဆါတၢ်ဒုး, ကလီကလီနီၤကၠီနီၤ, အဝဲ ဘၣ်ဖုးဘၣ်ပျီၢ်နီၤကၠီနီၤ. အီ, န့ၣ်လီၤန့ၣ်လီၤ တဘၣ်နီတမံၤဘၣ်. လၢဒ့မုၣ်ဟီ နခီၣ်ဘၣ်တၢ်တမံၤမံၤဒံးဧါ. တဘၣ်တၢ်နီတမံၤဘၣ်. မ့ၢ်ကၢ်န့ၣ် ပိာ်မုၣ်ဖိဧၢ, ဒ့မုၣ်ဧၢ, နအိၣ်ဖဲလဲၣ်နၤန့ၣ်. ယအိၣ်ဖဲသဝီတဖျၢၣ်အံၤပူၤလီၤ. နထံၣ်လၢတၢ်မဲာ်ညါဟံၣ်တဖျၢၣ်န့ၣ် အကဲဒ့မုၣ်ဟံၣ်လီၤ. ကၠီအဲၣ်ဒိးစံးကွၢ်နၤတၢ်တခါနီၤ, မ့ၢ်ကသ့ယၤသးဟဲထီၣ်ကၠီတဂ့ၤနီၤ. စံးသုကၠီ. ဒ့မုၣ်ဧၢ, မ့ၢ်နမုၣ်ကနီၤလီၤဧါ, နဝၤအိၣ်လံဧါ. ယဝၤတအိၣ်ဘၣ်ကၠီ, ယၤန့ၣ်မုၣ်ကနီၤလီၤ. ဘၣ်မနုၤဃိလၢနစံးယၤလဲၣ်. ပိာ်မုၣ်ဖိ ဒ့မုၣ်ဧၢ, ကၠီမ့ၢ်ဘၣ်တဲနၤတီတီန့ၣ်ဧါ, ကၠီအဲၣ်ဘၣ်နၤလံ. ဒ့မုၣ်ဧၢ, နမ့ၢ်အၢၣ်လီၤတူၢ်လိာ်ကၠီန့ၣ်ဧါ, ကၠီကဟဲဃ့နၤဒၣ်ဝဲလၢနမိၢ်နပၢ်အိၣ် လၢဂ့ၤဂ့ၤဘၣ်ဘၣ်လီၤ. ဖဲန့ၣ်နီၤ နီၢ်လၤအၢန့ၣ် အဝဲဆိကမိၣ်ထီၣ်ဝဲဒၣ်, အံၤအံၤ ကစၢ်ကျီဘီ, ယဆိကမိၣ်သးတဃၣ်ညါအံၤဒုး, ပှၤလၢကအဲၣ်ယၤတအိၣ်လၢၤဘၣ်ဒီး, အခါအံၤဒုး ယသးသမူတံၤသကိး ဟဲအိၣ်ထီၣ်လံ ဟဲပၢၢ်ထီၣ်လံ. ဒ်လဲၣ်ဒ်လဲၣ်ဂ့ၤ, တၢ်ယကဲပိာ်မုၣ်ဧါ, ဒ်ယမ့ၢ်ပိာ်မုၣ်ဒုး, ယကဘၣ်ဆဲးပာ်မၤသး, ဘၣ်ထုးသးနီတစဲးဖိဒံးဧါ. ကၠီဧၢ, နမ့ၢ်သးအိၣ်ဒ့မုၣ်နီၢ်ကီၢ်န့ၣ်ဧါ, လဲၤဃ့ဒ့မုၣ်လၢမိၢ်ပၢ်အိၣ်မးနီၤ. မိၢ်ပၢ်မ့ၢ်တူၢ်လိာ်န့ၣ် ဒ့မုၣ်နၤအံၤ ဒ့မုၣ်တူၢ်လိာ်လီၤ. မိၢ်ပၢ်အတၢ်ပာ်သူၣ်ပာ်သးန့ၣ် ဒ့မုၣ်ကဲဒ့မုၣ်တၢ်ပာ်သူၣ်ပာ်သးလီၤ. ဒ့မုၣ်ကကနၣ်ဒၣ်ဝဲ မိၢ်ပၢ်သ့ၣ်အတၢ်သုးတၢ်ကျဲၤလီၤမးနီၤ. အနီၢ်ကီၢ်လီၤနီၤ ဒ့မုၣ်နီၤ. အံၤအံၤ, ကၠီသးခုဒၣ်ဒုး, ကဲ မ့ၢ်ကၢ်န့ၣ်ပလဲၤဧါ, ကၠီကလဲၤဃ့နၤလၢနမိၢ်နပၢ်အိၣ်အခါအံၤလီၤ. ပဝဲဒၣ်ပကဲမိၢ်ပၢ်ဒုး, ပကတဲဒၣ်လီၤတိၢ်လီၤဆီဒုးတအိၣ်နီတမံၤဘၣ်. ပဘၣ်သူၣ်ဘၣ်သး ပသဘီတူာ်လီၤ, ပဘၣ်သူၣ်ဘၣ်သးလီၤ. ဖဲန့ၣ်နီၤ မ့မ့ၢ်လၢအပၢ်အီၤဒုးန့ၣ် ကွၢ်ကျ့ၣ်က့ၤဝဲဒၣ်အမိၢ်လၢ တတဲဝဲဒၣ်လၢထးခိၣ်ဘၣ်နၤအံၤသ့ၣ်န့ၣ်နီၤ အမဲာ်ချံတၢ်ကွၢ်န့ၣ် သီၣ်ထီၣ်ဝဲဒၣ်လၢ နဖိမုၣ်န့ၣ် နမ့ၢ်တဘၣ်သးန့ၣ်ဒီး တၢ်ပိာ်ခွါဖိတဂၤအံၤဘၣ်နာ်က့ၤသ့ၣ်န့ၣ် ပှၤလၢအဃၣ်ဃၢၤန့ၣ် တမ့ၢ်လၢကအဲၣ်အိၣ် ကအိၣ်အဲၣ်နဖိမုၣ်ဘၣ်မးနီၤ. ကဲနီၤ မ့ၢ်ဘၣ်တဲန့ၣ် အဝဲသ့ၣ်ခံဂၤအံၤန့ၣ် န့ၢ်လိာ်သးယါဒီးနီၤ, တၢ်တနၤန့ၣ်ဒုး စီၤပၤဒီးနီၢ်လၤအၢခံဂၤ မ့ၢ်ဝဲဒၣ်နၤတနၤလၢ တၢ်သူၣ်မံသးမုာ် တၢ်သူၣ်ခုသးခု တၢ်လၢတၢ်ပှဲၤလၢအဝဲသ့ၣ်အဂီၢ်ယါဒီးနီၤ. ကၠီဧၢ, နတဘၣ်ပာ်တ့ၢ်ဒ့မုၣ်ဘျီဒုန့ၣ် နတဘၣ်ဟးထီၣ်ကွံာ်လၢဒ့မုၣ်အတၢ်အိၣ်မူပူၤနီတဘျီဘၣ်နီၤ. ကၠီဧၢ, နဘၣ်အဲၣ်ဒ့မုၣ်တဂၤလီၤနီၤ. အၢ ဒ့မုၣ်ဧၢ, တဘၣ်လိၣ်နကိၢ်ဘၣ်, ကၠီအဲၣ်နၤတဂၤလီၤ. တဂၤလီၤနီၤ. တၢ်မ့ၢ်သးခဲအီၤကီးန့ၣ်ဧါ, ခီဖျိလၢတၢ်ဖံးတၢ်မၤတခါအဖီခိၣ်အဃိသတးန့ၣ် ကၠီကဘၣ်လဲၤတၢ်အိၣ် ကၠီတၢ်ဖံးတၢ်မၤတၢ်ဂ့ၢ်တၢ်ကျိၤသ့ၣ်တဖၣ် ဝံၤတထံၣ်ဃီန့ၣ် ကၠီကဟးက့ၤလၢနအိၣ်လီၤနီၤ. ဘျီဒုန့ၣ်ဧါ, ကၠီကဟးက့ၤပှ့ၤန့ၢ်နၤတၢ်ဒီဒူၣ်နီၤ. ကၠီဧၢ, ကၠီ, ခီဖျိလၢတၢ်ဖံးတၢ်မၤအဖီခိၣ်အဃိသတးန့ၣ် ဒ့မုၣ်ဘၣ်ပျဲနၤလီၤ. ကၠီဧၢ, နမ့ၢ်တဟးက့ၤဘၣ်ဒုးယၤ, သ့ၣ်ညါလၢဒ့မုၣ်သးသ့ၣ်ဖးသံလံန့ၣ်ဝံၤလီၤနီၤ. ဖှၣ်ဖှၣ် သုတကဲထီၣ်ကန့ၣ်တဂ့ၤ. ဒ့မုၣ်ဧၢ, တဘၣ်လိၣ်နကိၢ်တၢ်နီတမံၤဘၣ်. ကၠီတဲနၤဝံၤလံယၤ, ကၠီအဲၣ်နၤတဂၤလီၤ. ကၠီတၢ်ဖံးတၢ်မၤတၢ်ဂ့ၢ်တၢ်ကျိၤသ့ၣ်မ့ၢ်ဝံၤတဘျီဃီန့ၣ် ကၠီကဟးက့ၤလၢနအိၣ်တထံၣ်ဃီလီၤနီၤ. မုၢ်ဝါထီၣ်ဘျီဒုန့ၣ်နီၤ, ကၠီပၤန့ၣ် အဝဲ ဘိၣ်ထီၣ်ဘံၣ်ထီၣ်ဝဲဒၣ်တၢ်ဘံၣ်တၢ်ဘိၣ်ဘျီဒုန့ၣ် နိးစဲးဝဲဒၣ်အမါနီၢ်လၤအၢဘျီဒုဒီး အဝဲဟးထီၣ်ဝဲဒၣ်န့ၣ်နီၤ, ဟးထီၣ်ဝဲဒၣ်လၢသဝီတဖျၢၣ်အံၤပူၤန့ၣ်နီၤ. တၢ်အံၤ အဝဲတသ့ၣ်ညါလၢယကဲစီၤပၤဘၣ်န့ၣ် ဂ့ၤလီၤမၢ်နီၤ. မ့ၢ်တသ့ၣ်ညါဒံးဘၣ်န့ၣ် ဂ့ၤလီၤယၤဒီး လၢခံဒုး ကသ့ၣ်ညါဝဲလီၤ. စီၤပၤန့ၣ် အဝဲက့ၤတုၤလၢအဝ့ၢ်ပူၤ အနိၣ်ထီၣ်ပရၤသးပူၤဘျီဒုန့ၣ်နီၤ, အဝဲက့ၤအိၣ်မုာ်မုာ်ခုၣ်ခုၣ် အီၣ်ဘၣ်ဝံၣ်ဝံၣ်ဘဲဘဲ ဘၣ်ဆၣ်သနာ်က့န့ၣ် တၢ်တမုာ်ဘၣ်အီၤဘၣ်. အဝဲသးသယုၢ်ဘၣ်ဝဲဒၣ်အမါ, အဝဲသ့ၣ်နီၣ်ဘၣ်ဝဲဒၣ်အမါနီၢ်လၤအၢန့ၣ်လီၤ. တၢ်အံၤ ဆၢကတီၢ်ကါအံၤဒုး ယမါနီၢ်လၤအၢတဂၤဒုး ကအိၣ်ကိးကွၢ်လၢ်လီၤယခိၣ်လီၤ. ယမါနီၢ်လၤအၢတဂၤအံၤဖးလီၤဆီညါနၤ, ယဘၣ်ဘၣ်ဒီးအဘ့ၣ်အကုအဖံးအညၣ်တထံၣ်ဃီန့ၣ်လီၤ. အကၢ်သိးဒီး ယသူၣ်ဖှံသးညီဘၣ် ယသူၣ်ခုသးခုဘၣ်ဒီး မုၢ်ဃါမုၢ်သ့ၣ်မးလီၤ. ဖးလီၤဆီညါနၤတၢ်အံၤ ယဘၣ်သးလဲၤထံၣ်လိာ်သးဒီးအီၤညါ, ဒ်လဲၣ်ဒ်လဲၣ်ဂ့ၤ ယကဲစီၤပၤဒီဂၤညါဒီး ယမ့ၢ်ဘၣ်သးလဲၤဒီး ယလဲၤသ့လီၤဒီး တနၤညါအံၤဒုး ယကလဲၤထံၣ်လိာ်သးဒီးအီၤ တုၤလၢအန့ၣ်လီၤနီၤ. ဖဲန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကၢ်စီၤပၤဧၢ, မ့ၤဖိထံဖိအိၣ်ကတဲာ်ကတီၤသးလံ, နမ့ၢ်အီၣ်န့ၣ်သ့လံယၤဒီးနီၤ. ယၤကစၢ်စီၤပၤ ယတအဲၣ်ဒိးအီၣ်တၢ်နီတမံၤဘၣ်, က့ၤပာ်ဝံၤ သ့ဝံၤနသု မ့ၤဖိထံဖိကသူသ့ၣ်န့ၣ်. ဟါ, တမ့ၢ်ဘၣ်, ကစၢ်စီၤပၤန့ၣ် လၢညါခါန့ၣ် မ့ၤဖိကသူဖိလၢယဖီန့ၣ် အဝဲအီၣ်ဝဲဒၣ်ဝံၣ်မး အဝဲစံးဝဲဒၣ်တပှၢ်လီၤဒီး တဘျီညါအံၤမ့ၢ်ဘၣ်က့ၢ်မနုၤဒ်လဲၣ်. တၢ်အံၤဒုး တၢ်လီၤဆီဒုးလီၤဆီလံ, မ့ၢ်ဘၣ်မနုၤဃိစီၤပၤတဂၤကဲထီၣ်သးကါအံၤလဲၣ်. အၢနီၤ, စးထီၣ်ဖဲပကစၢ်စီၤပၤဟးဆှၣ်ဝဲဒၣ်အခူအဝ့ၢ်ဝံၤ ဟးက့ၤဝံၤ ဟးက့ၤတုၤအလီၢ်ခံန့ၣ် စီၤပၤတဂၤအံၤ အကဲထီၣ်သးကါအံၤမ့ၢ်, အကဲထီၣ်သးကါအံၤလီၤ. အၢဒီးနီၤ, မ့ၢ်ဒီးနီၤ, စီၤပၤတဂၤအဝဲဟးဆှၣ်ဝ့ၢ်ဝံၤဟးက့ၤဘျီဒုန့ၣ် အဝဲအီၣ်မ့ၤအီထံအီၤဒီးတဝံၣ်လၢၤဘၣ်, အမဲာ်သၣ်လီၤညွံၤလီၤသံ မ့ၢ်အသးသံဘၣ်မနုၤဒ်လဲၣ်ဒုးတဲတဘၣ်ဘၣ်. တုၤလၢမုၢ်နၤခီဘျီဒုန့ၣ်နီၤ, စီၤပၤန့ၣ် လဲၤထီၣ်က့ၤဝဲဒၣ်တၢ်ကူတၢ်သိးလၢပှၤမုၢ်ဆ့ၣ်ဂီၤဟါတၢ်ကူတၢ်သိးဘျီဒုန့ၣ် စီၤပၤန့ၣ်လဲၤဝဲဒၣ်လၢ နီၢ်လၤအၢသဝီန့ၣ်နီၤ, စီၤပၤဆဲးသးဒီး ဆဲးသးကၢ်သိးဒီးပှၤဖှီၣ်ဖိ ပှၤမုၢ်ဆ့ၣ်ဂီၤဟါတဂၤန့ၣ် အပျဲၢ်အဘီၣ်သ့ၣ်နၤသ့ၣ် တသ့ၣ်ညါထွဲနီတဂၤဘၣ်. စီၤပၤနၤအံၤသ့ၣ်န့ၣ် အဝဲတအဲၣ်ဒိးဒုးသ့ၣ်ညါတၢ်ဂ့ၢ်သ့ၣ်တဖၣ်အံၤဘၣ်နီၤ, ပှၤဒ်တသ့ၣ်ညါဘၣ်န့ၣ် ဒ်ဂ့ၤအီၤ. စီၤပၤလဲၤအိၣ်ဃုာ်ဆိးဃုာ်ဝဲဒၣ်ဒီးနီၢ်လၤအၢန့ၣ် တနွံဘၣ်တနွံ, ဒီးယံာ်ထီၣ်ဝဲဒၣ်လၢအလါတီၢ်ပူၤလံ. ကၠီဧၢ, နလဲၤမၤနတၢ်ဖံးတၢ်မၤသ့ၣ်တဖၣ်န့ၣ် အဆင်ပြေကဧါ, ဘၣ်ဂီၢ်ဘၣ်ဒွါကဧါကၠီ. ဘၣ်ဂီၢ်ဘၣ်ဒွါလီၤ ဒ့မုၣ်ဧၢ. ဘၣ်တနံၤန့ၣ်နီၤ, နီၢ်လၤအၢအပၢ်န့ၣ် အိၣ်တဆူၣ်ဘၣ်မးနီၤ, ကဲဒၣ် အသွံၣ် ခီပညီန့ၣ် ပစိၤစုၣ်မးနီၤ, သွံၣ်လီၤ သွေးလွန်တုပ်ကွေးမးနီၤ, န့ၢ်ဘၣ်ဝဲဒၣ်တုပ်ကွေးတၢ်ဆါန့ၣ် ကသံၣ်သရၣ်သ့ၣ်မးန့ၣ် တတူၢ်လိာ်လၢၤဘၣ်, ကသံၣ်သရၣ်သ့ၣ်ပျၢ်စုပျၢ်ခီၣ်လၢာ်လံ. သရၣ်ဧၢ, မၤစၢၤယၤနီတထံၣ်, ပဝဲဒၣ်နာ်က့သ့ၣ်ပသးတမုာ်ဘၣ်, ပဂုာ်ကျဲးစၢးကယဲၢ်မ့ၢ်တၢ်သ့အိၣ်ဒီးပှၤဒုး ပမၤကွၢ်ဝံၤလၢာ်လံ, ပမၤတန့ၢ်လၢၤက့ဘၣ်. တၢ်မ့ၢ်သးအိၣ်တခါနၤ, ပမ့ၢ်န့ၢ်ဘၣ်ကသံၣ်အပှ့ၤတကလီၢ်တၢ်တခါန့ၣ်ဒုး, နတၢ်ဆါအံၤဒုး ကလီၤမၢ်ကြီသ့. ဟါ, ကသံၣ်တကလီၢ်တၢ်ညါအီၤ သရၣ်ဧၢ, ပပှ့ၤကန့ၢ်ဝဲလဲၣ် သရၣ်ဧၢ, ကသံၣ်ဒီတကလီၢ်တၢ်ညါန့ၣ်. မ့ၢ်ကၢ်န့ၣ် သရၣ်ကက့ၤပာ်စၢၤလီၤနီၤ. ခဲအံၤကီးမး သရၣ်ကဟဲကဒါက့ၤ, ဖိမုၣ်, ဖိမုၣ်, ပကမၤဒ်လဲၣ်ဖိမုၣ်ဧၢ, နမၤစၢၤနပၢ်သးသမူတန့ၢ်လၢၤယၤ, နကဲနပၢ်သးသမူတန့ၢ်လၢၤယၤဖိမုၣ်. မိၢ်ဧၢ, ဖိမုၣ်နာ်က့ၤသ့ၣ် ဆိကမိၣ်တဘၣ်လၢၤဘၣ်. တမ့ၢ်ဘၣ်ဖိမုၣ်ဧၢ, နစးပၠးဝဲနဝၤမး, ကသံၣ်ပှ့ၤတကလီၢ်န့ၣ် မ့ၢ်နဝၤဃုကဘၣ်က့ၤအဖိမုၣ်, နစးပၠးဝဲ နဃ့ပၠးဝဲတၢ်မၤစၢၤမးဖိမုၣ်. မ့ၢ်မ်တနၤညါအံၤ အဝဲမ့ၢ်ဟးက့ၤလၢတၢ်မၤန့ၣ် ဖိမုၣ်ကစးပၠးဝဲနီၤ. တုၤလၢဟါလီၤခီ ကစီၤပၤဟးက့ၤဘျီဒုန့ၣ် နီၢ်လၤအၢန့ၣ် တဲပၠးဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးဒီးအပၢ်တၢ်အိၣ်ဆူၣ်အိၣ်ချ့အဂ့ၢ်အကျိၤသ့ၣ်ညါဒီးနီၤ. ဖဲန့ၣ် ကၢ်စီၤပၤန့ၣ်တဲအီၤလၢ တဘၣ်နီတမံၤဘၣ်ယမါဧၢနီၤ ဒ့မုၣ်ဧၢ, ခဲအံၤကီးလၢဟါလီၤခီန့ၣ် ဘၣ်ဃးလၢကသံၣ်ကသီပှ့ၤသ့ၣ်တဖၣ်န့ၣ်, ဘၣ်ဃးဒီးကသံၣ်ကသီသ့ၣ်တဖၣ်န့ၣ် ကၠီကဟးက့ၤကၠီၤခဲလၢာ်ခဲဆ့လီၤ, တဘၣ်လိၣ်ကိၢ်ဘၣ်ယၤဒီးနီၤ. ဟါ, ကၠီဧၢ, နတဲနီၢ်ကီၢ်လီၤတမ့ၢ်ဧါ. နီၢ်ကီၢ်ဝဲ နီၢ်ကီၢ်လီၤနီၤ. အံၤအံၤ, ဒ့မုၣ်သးခုဒၣ်ဒုးကၠီဧၢ. မၤကဒီးလၢခံတနံၤန့ၣ်နီၤ စီၤပၤန့ၣ် အဝဲက့ၤတုၤလၢအနိၣ်ထီၣ်ပြးသးပူၤဘျီဒုန့ၣ် အဝဲက့ၤကတဲာ်ကတီၤဝဲဒၣ် ကသံၣ်လၢ အမါနီၢ်လၤအၢအပၢ်လိၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ယါဒီးနီၤ. ကဲ, ကသံၣ်သရၣ်, ကတီၤဃာ်ကသံၣ်သ့ၣ်တဖၣ်လၢယလိၣ်ဘၣ်သ့ၣ်န့ၣ်နီၤ ဘၣ်ဃးလၢ သွံၣ်လီၤတၢ်ဆါကသံၣ်သ့ၣ်ယါဒီးနီၤ. လၢကစီၤပၤအနိၣ်ထီၣ်ပြးသးပူၤန့ၣ်နီၤ ကသံၣ်သရၣ်သ့ၣ်မနုၤသ့ၣ်န့ၣ် အပတီၢ်ထီၣ်မ့ၢ်ဒံး အဟဲကွၢ် နီၢ်လၤအၢပၢ်ဒံးနီၤ ကသံၣ်သရၣ်သ့ၣ်တဖၣ်န့ၣ်န့ၣ် အပတီၢ်ဖးထီၣ်. တဘျီဃီဖဲန့ၣ်နီၤ ကစၢ်စီၤပၤန့ၣ် ဆိကမိၣ်ထီၣ်ဝဲဒၣ်လၢ သးကဘၣ်ကိးအိၣ်သးမါနီၢ်လၤအၢလၢ သးနိၣ်ထီၣ်ပြးသးပူၤဝဲနီၤ. ဖဲန့ၣ်ကစီၤပၤန့ၣ် အဝဲဆိကမိၣ်ထီၣ်ဘျီဒုန့ၣ် အဝဲဃုဝဲဒၣ်ကျဲမးနီၤ. မ့ၢ်လံ, ယကဘၣ်ကိးအီၤတုၤလၢအန့ၣ်လီၤ. ယမါနီၢ်လၤအၢန့ၣ်ဒီး ယကဘၣ်ကိးအီၤလၢ နိၣ်ထီၣ်ပြးသးပူၤတုၤလၢန့ၣ်လီၤ. အဝဲမ့ၢ်သ့ၣ်ညါလၢယကဲကစီၤပၤဒီး အဝဲကသးခုဃာ်ဃ့. ဖဲန့ၣ်နီၤ စီၤပၤန့ၣ် ဆွံလီၤဝဲဒၣ်ကသံၣ်လၢတၢ်ဒၢတဖျၢၣ်ပူၤဘျီဒုန့ၣ်, တမီၢ်အံၤဒုး တနွံအဂီၢ်ဒုးကယၢၤအသးနီၤ ကသံၣ်သ့ၣ်တဖၣ်အံၤန့ၣ်. တုၤလၢမုၢ်နၤခီဘျီဒုန့ၣ် အဝဲလဲၤတုၤလၢအမါအိၣ်ဘျီဒုဒီး, ဟါ, ကၠီဧၢ, ဟါ, ကသံၣ်လဲၤလဲၤလီၤမၢ်, တၢ်တခါအံၤမနုၤဒ်လဲၣ်ကၠီ. တၢ်တခါအံၤန့ၣ် ဒ့မုၣ်ဧၢ, နကဘၣ်ပာ်အီၤ, နကဘၣ်ပာ်ဃာ်အီၤမ့ၢ်ဂ့ၤနီၤ, တဘၣ်မၤလီၤမၢ်ဘၣ်နီၤ. ခီဖျိလၢတၢ်တခါအံၤအဃိသတးန့ၣ် နတၢ်အိၣ်မူကဆီတလဲထီၣ်သးဖးဒိၣ်ညါ, အဃိသတးန့ၣ်န့ၣ် တဘၣ်မၤလီၤမၢ်တဂ့ၤနီၤ, ပာ်ဃာ်မ့ၢ်ဂ့ၤနီၤ. ခီဖျိလၢကစီၤပၤအကသံၣ်အစိကမီၤအဃိသတးန့ၣ်နီၤ, နီၢ်လၤအၢအပၢ် အတၢ်ဆူးတၢ်ဆါသ့ၣ်တဖၣ်အံၤ ဘျါက့ၤဝဲဒၣ် လၢတနွံအတီၢ်ပူၤန့ၣ်လီၤ. ခီဖျိလၢယမၤအတၢ်ဘျုးတၢ်ဖှိၣ် ယမၤဂ့ၤအဃိသတးန့ၣ် ယအိၣ်မူဘၣ်ဒံးလီၤ. ဟါ, ပၢ်ဧၢ, နအိၣ်ဆူၣ်ထီၣ်လံမၢ်. ကဲ, ယပျဲၢ်ယဘီၣ်သ့ၣ် ယခ့ယပှၤသ့ၣ်, ဟဲလၢယမဲာ်ညါတထံၣ်အီၤ. ဟဲလံကစၢ်စီၤပၤ, မနုၤဒုးတၢ်ဂ့ၢ်အိၣ်လဲၣ် ကစၢ်စီၤပၤဧၢ, နခ့နပှၤသ့ၣ် ဒိကနၣ်နၤလီၤ. ယကတဲနသုလၢအံၤ, အခါအံၤန့ၣ် တၢ်ခိၣ်ကျၢၢ်တၢ်မျၢ်ပလဲလီၤမၢ်, အဃိသတးန့ၣ်န့ၣ် နသုဟးဃုန့ၢ်က့ၤယၤ ယတၢ်ခိၣ်ကျၢၢ် ယတၢ်ကးဘၢတၢ် တၢ်ခိၣ်ကျၢၢ်တၢ်မျၢ်ပလဲတခါန့ၣ်န့ၣ်, မ့ၢ်ဘၣ်, မ့ၢ်ဘျီဒုန့ၣ် ဟးက့ၤဖီၣ်န့ၢ်ယၤဒီး ပှၤအီၣ်ဃုာ်တၢ်ကစၢ်တဂၤန့ၣ် တုၤလၢအန့ၢ် မ့ၢ်ကစၢ်စီၤပၤ, ဒ်နတၢ်မၢလီၤအသိးန့ၣ် ပကမၤမူဒါလၢပှဲၤလီၤကစၢ်စီၤပၤဧၢ. ဖဲန့ၣ်နီၤ, စီၤပၤအပျဲၢ်အဘီၣ်ခ့ပှၤသ့ၣ်တဖၣ်န့ၣ် စးထီၣ်ဟးဃုဝဲဒၣ် တၢ်ခိၣ်ကျၢၢ် ဒီးဘၣ်တၢ်တ့အီၤဒီး လၢၢ်ဒီးလ့ဒီး တၢ်မျၢ်ပလဲတဖျၢၣ်အံၤန့ၣ်လီၤ. အဝဲသ့ၣ်ဟးဃုဝဲဒၣ် ဝၢ်လီၤတသဝီ ဟးထီၣ်တသဝီ နုာ်လီၤတသဝီ ဟးဃုဝဲဒၣ်န့ၣ် ဘံဘူကၠီၤသၢခွဲးခွးကယၢ်ပာ်ယၤဒီးနီၤ. ဟံၣ်တဖျၢၣ်အံၤပူၤဒုတအိၣ်ဘၣ်. ပကလဲၤဃုဒီးလၢဟံၣ်လၢၢ်န့ၣ်တဖျၢၣ်န့ၣ်, ကဲ နသုဟးဃုမ့ၢ်လီၤတံၢ်လီၤဆဲးနီၤ. ဟံၣ်တဖျၢၣ်အံၤနၤအံၤသ့ၣ်တအိၣ်ဘၣ်, ဘၣ်လဲၤဃုကဒီးဟံၣ်လၢၢ်န့ၣ်တဖျၢၣ်ဒီး လၢခံကတၢၢ်ဘျီဒုန့ၣ် တုၤဝဲဒၣ်လၢနီၢ်လၤအၢသဝီဘျီဒုန့ၣ်နီၤ, စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤဃုထံၣ်ဝဲဒၣ် တၢ်ခိၣ်ကျၢၢ်တၢ်မျၢ်ပလဲတဖျၢၣ်အံၤလၢနီၢ်လၤအၢဟံၣ်န့ၣ်လီၤ. ထံၣ်လံ, ထံၣ်လံ, ထံၣ်တၢ်မျၢ်ပလဲတၢ်ခိၣ်ကျၢၢ်တဖျၢၣ်အံၤလံ. လၢအံၤ လၢအံၤ တၢ်ဘျၣ် တၢ်ဘျၣ်, ပှၤလၢအီၣ်ဃုာ်တၢ်နၤအံၤသ့ၣ်န့ၣ် ချုးလံ. စံၣ်တဂ့ၤနီၤ, စံၣ်တဂ့ၤနီၤ, ဖီၣ်, ဖီၣ်. ပတစံၣ်နီတကၠိၢ်ဘၣ်, ပဆ့ၣ်နီၤဖဲဖဲအံၤလီၤ. ဟါ, ဖိမုၣ်ဧၢ, အတဲဘၣ်လၢ ပအီၣ်ဃုာ်တၢ်မုာ်, အတဲဘၣ်လၢတၢ်ဘျၣ်မုာ်ဖိမုၣ်, တဲအါတၢ်နီတမံၤတဂ့ၤ, ကက့ၤကိးနသုလၢကစီၤပၤအိၣ်ခဲလၢာ်လီၤ သုရဲၣ်. ဟါ, ပအိၣ်ဒၣ်ပကစၢ်ကျိၤကျါဒီး ပလဲၤကဲထီၣ်ဒီးလၢတၢ်ဘျၣ်ဟီလဲၣ်, နၢ်ဘၣ်ပၢၢ်လၢၤက့လဲၣ်ဒၣ်အံၤ. နီၢ်လၤအၢအမိၢ်အပၢ်အဝဲသ့ၣ်ဟံၣ်ဖိဃီဖိန့ၣ်နီၤ တုၤလၢအလဲၤတုၤလၢ စီၤပၤအနိၣ်ထီပြးသးပူၤဘျီဒုန့ၣ်နီၤ အဝဲသ့ၣ်ပှၤလဲၤဒုးချံးလီၤ အဝဲသ့ၣ်ခီၣ်လၢစီၤပၤမဲာ်ညါယါဒီး ဖဲန့ၣ်နီၤ အဝဲသ့ၣ်ပျံၤတၢ်ညါတနီၤနီၤတရဲၣ်ရဲၣ်ဘျီဒုန့ၣ် အဝဲသ့ၣ်ကွၢ်နီၣ်ဝဲဒၣ်စီၤပၤတဘၣ်ဘၣ်နီၤ, တၢ်စီၤပၤဟဲလၢအဝဲသ့ၣ်ဟံၣ်အီၤဒုန့ၣ်ဒီး ပှၤဖှီၣ်ဖိတၢ်ကူတၢ်သိးလီၤမးနီၤ, အခါအံၤစီၤပၤအီၤဒု ဒိၣ်တၢ်ဂ့ၤဂ့ၤဝါဝါဘၣ်ဒုၣ်ဘၣ်ဒ့ဒီး ဆ့ကူဆ့ကၤတၢ်ကူတၢ်သိးဒီးတၢ်မျၢ်ပလဲဒီးနိၣ်ထီပြးသးတၢ်ကူတၢ်သိးဘျီဒု အဝဲသ့ၣ်လၢကွၢ်နီၣ်ဝဲဒၣ်တဘၣ်ဘၣ်တကါက့နီၤ. ဖဲန့ၣ်နီၤ မ့မ့ၢ်လၢကစီၤပၤအီၤဒု ဂဲၤဆၢထၢၣ်လၢအဝဲသ့ၣ်မဲာ်ညါလီၤဒုန့ၣ် တၢ်လီၢ်ဃၢၤ အဝဲသ့ၣ်ကွၢ်နီၣ်ယၤတဘၣ်မုာ်နီၤ. အဝဲသ့ၣ်ကွၢ်နီၣ်ယၤတဘၣ်ဘၣ်န့ၣ်ဂ့ၤလီၤမုၢ်, ယၤနာ်က့သ့ၣ် ယကဘၣ်ပာ်မၤယသး ယကဘၣ်ဆဲးယသးခါတံၢ်တံၢ်လီၤ. ကဲ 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 ကဲ, ဘၣ်မနုၤဃိလၢနဘၣ်အီၣ်ဃုာ် တၢ်မျၢ်ပလဲတၢ်ခိၣ်ကျၢၢ်တဖျၢၣ်အံၤလဲၣ်. ယတအီၣ်ဃုာ်ဘၣ်ကစၢ်စီၤပၤဧၢ, တၢ်မျၢ်ပလဲတၢ်ခိၣ်ကျၢၢ်တဖျၢၣ်အံၤန့ၣ် အကဲဝဲဒၣ်ယမၤ, ယမၤဟ့ၣ်လီၤပာ်ယဖိမုၣ်လီၤ. ကဲ, မ့ၢ်ကၢ်န့ၣ် နမၤတဂၤန့ၣ်အိၣ်ဖဲလဲၣ်ဟါ. ယတသ့ၣ်ညါဘၣ်ကစၢ်စီၤပၤဧၢ, ပှၤလၢအသ့ၣ်ညါတၢ်န့ၣ် ယဖိမုၣ်နီၢ်လၤအၢလီၤ. ဟၢ, ပၢ်ဧၢ, ယၤနာ်က့သ့ၣ်, ယဝၤန့ၣ်မ့ၢ်အိၣ်ဖဲလဲၣ် ယတသ့ၣ်ညါဘၣ်. ဘျီဒုန့ၣ် အဝဲဟဲလၢယအိၣ်န့ၣ် အဟဲလၢ ဟါလီၤခီမုၢ်နၤခီမးမးလီၤအဃိသတးန့ၣ် ယကွၢ်နီၣ်အမဲာ်အနါတဘၣ်က့ဘၣ်. တၢ်မ့ၢ်သး ယဝၤန့ၣ် ယဝၤအဘ့ၣ်ဒီးယဘ့ၣ်န့ၣ် မ့ၢ်ဘၣ်လိာ်သးဒု ယတိၢ်နီၣ်ဘၣ်. ကဲ, မ့ၢ်ကၢ်န့ၣ်ဂ့ၤလံ. ကယဲၢ်မ့ၢ်ပှၤပိာ်ခွါအိၣ်လၢယထံပူၤကီၢ်ပူၤသ့ၣ်တဖၣ်အံၤန့ၣ် မၢဟဲဖှိၣ်ခဲလၢာ်, ပကစးထီၣ်စံးကွၢ်တထံၣ် အဝၤန့ၣ်ဖဲလဲၣ်တဂၤလဲၣ်. စးထီၣ်ဖဲန့ၣ်နီၤ စီၤပၤန့ၣ်မၢဝဲဒၣ် ပိာ်ခွါသ့ၣ်ဟဲဖှိၣ်လၢအနိၣ်ထီပြးသးပူၤကိးဂၤဒဲးဘျီဒုန့ၣ်နီၤ ခဲလၢာ်ခဲဆ့ဘျီဒုန့ၣ် အဝဲစံးဝဲဒၣ်မးနီၤ မ့ၢ်မတဂၤအီၣ်ဃုာ်ဒၣ်လဲာ်ယါဒီးနီၤ မ့ၢ်နီၢ်လၤအၢအဝၤန့ၣ်မတဂၤလဲၣ်ယါဒီး ဖဲန့ၣ်နီၤ ပှၤနီၣ်ပျဲၢ်ခွါမ့ၢ်ဂ့ၤ ပှၤခွါကမဲမ့ၢ်ဂ့ၤ ပှၤဖုပှၢ်မ့ၢ်ဂ့ၤ နၤဟဲယၤဟဲဒီဒူၣ်ယါဒီးနီၤ အဝဲသ့ၣ်တဲလိာ်သးလၢ မ့ၢ်မနုၤဒုလဲၣ်နီၤ စီၤပၤကိးဘၣ်ဒ်အံၤ လီၤစ့ၣ်ဝ့ၤစါဖးဒိၣ်ညါယါဒီးနီၤ ဖဲန့ၣ် မ့မ့ၢ်လၢနီၢ်လၤအၢဟီဒုန့ၣ် အဝဲအိၣ်လၢ တၢ်သဒၢလၢအံၤတကပၤမးနီၤ ခီပညီန့ၣ် ပှၤပိာ်ခွါသ့ၣ်တဖၣ်န့ၣ် ဘၣ်ဟဲဂီၤလီၤစု ဖဲန့ၣ် နီၢ်လၤအၢန့ၣ် ဘၣ်ဖီၣ်ကွၢ်ဝဲ မ့မ့ၢ်အဝၤဒီး အဝၤယါဒီး မ့တမ့ၢ်ဘၣ်ဒီးတမ့ၢ်ဘၣ်ယါဒီးနီၤ ဖဲန့ၣ်နီၤ ပှၤဟဲဂီၤလီၤစုတဂၤဝံၤတဂၤ မ့မ့ၢ်လၢနီၢ်လၤအၢဟီဒုဖီၣ်ကွၢ်ဝဲဒၣ် ဟၢ တၢ်အံၤတမ့ၢ်ယဝၤစုဘၣ်, တဂၤဂၤဒီးတမ့ၢ်ယဝၤစုဘၣ်နီၤ. မ့မ့ၢ်လၢပိာ်ခွါလၢ အဟဲဂီၤလီၤစု အစုဘၣ်လိာ်သးဒီးနီၢ်လၤအၢအစုတထံၣ်ဃီန့ၣ်နီၤ အဝဲသ့ၣ်အဘ့ၣ်ဘၣ်လိာ်သးတထံၣ်ဃီန့ၣ် ပိာ်ခွါသ့ၣ်တဖၣ်န့ၣ် အပၢၤသူၣ်အသးတန့ၢ်လၢၤဘၣ်နီၤ အဝဲသ့ၣ်လီၤထွံလီၤယွၤဝဲဒၣ်လၢ နီၢ်လၤအၢ ပကတဲယၤလဲၣ်လၢနီၢ်လၤအၢအဘ့ၣ်အကု အတၢ်ဘၣ်လိာ်သးဒဲးအီၤယမးနီၤ အဝဲသ့ၣ်လီၤထွံလီၤယွၤနီၤ အဝဲသ့ၣ်စွဲတထံၣ်ဃီယၤဒီး မ့ၢ်ယသးသ့ၣ်မၤသးဒ်လဲၣ်, လီၤဂာ်ကၢ်သိးဒီးယဖီၣ်ဘၣ် မုၣ်ဃါမုၣ်အစုလီၤမုၢ်တၢ်အံၤ ယသူၣ်ပိၢ်ယသးဝးတၢ်ဒု ယသးတနီၤတၢ်ဒု, ကဲ မၤကဒီးလၢသီတဂၤ, ဂီၤလီၤစုန့ၣ်, တၢ်ပိာ်မုၣ်ဖိလၢတၢ်ကိးပူၤတဂၤအံၤ ဘၣ်သးထံၣ်သးမဲာ်တၢ်ဒု, အစုန့ၣ် ဖီၣ်မုာ်တၢ်ဒု, ယမ့ၢ်န့ၢ်ဘၣ်ပိာ်မုၣ်ကါအံၤဒု ယသံမုာ်လံယၤဒု တၢ်တဂၤအံၤသ့ၣ် တမ့ၢ်ယဝၤဘၣ်, အဝဲအံၤနၤအံၤသ့ၣ် တမ့ၢ်ယဝၤဘၣ်, တမ့ၢ်ယဝၤနီတဂၤမုၢ်တၢ်အံၤ. လၢစီၤပၤခူပူၤဝ့ၢ်ပူၤ ကယဲၢ်မ့ၢ်ပှၤပိာ်ခွါသ့ၣ်တဖၣ်န့ၣ် လၢာ်ဝဲဒၣ်လၢာ်ကၠီလံနီၤ, ဘၣ်ဆၣ်သနာ်က့ တမ့ၢ်နီၢ်လၤအၢအဝၤနီတဂၤဒံးဘၣ်. ကဲ, လၢခူပူၤဝ့ၢ်ပူၤဒု ပှၤပိာ်ခွါလၢာ်လံ, အဃိသတးန့ၣ်န့ၣ် အိၣ်က့ၤပှၤပိာ်ခွါလၢ ယနိၣ်ထီပြးသးပူၤလီၤ. ကဲ, ယပျဲၢ်ယဘီၣ်ယခ့ယပှၤယကုၢ်သ့ၣ် ရဲၣ်လီၤသး, နသုဒိးစံးစ့သးကိးဂၤဒဲးတထံၣ်အီၤ, ဒိးစံးသးကိးဂၤဒဲးတထံၣ်. ကစီၤပၤအပျဲၢ်အဘီၣ်ကသံၣ်သရၣ် လၢပှၤဒုးတၢ်ယၤတၢ်သုးခိၣ်သ့ၣ်မးနီၤ, ဘျီဒုန့ၣ် ပှၤဖံးတၢ်မၤတၢ် အမူးအမးသ့ၣ် ကယဲၢ်မ့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် ကိးဂၤဒဲးယၤဒီးနီၤ, တၢ်တဂၤအံၤသ့ၣ်တမ့ၢ်ဘၣ်, အဝဲအံၤသ့ၣ်တမ့ၢ်ဘၣ်, တမ့ၢ်နီတဂၤဘၣ်. လီၢ်ခံကတၢၢ်လီၤဒုန့ၣ် အိၣ်တီၢ်က့ၤဝဲဒၣ်ကစီၤပၤတဂၤလီၤနီၤ. ဖဲန့ၣ်ကစီၤပၤန့ၣ်ဘုးလီၤစုဘျီဒုန့ၣ်, ဟါ, ထံၣ်လံ, ထံၣ်လံ, ယထံၣ်ယဝၤလံ, တၢ်ဝဲအံၤန့ၣ် ကဲယဝၤစုလီၤ. ဟါ, ကစၢ်ကျီဘီ, အဝဲတဲဝဲဒၣ်ပကစီၤပၤန့ၣ် တဲဝဲဒၣ်လၢအဝၤဒီး, တၢ်မုၣ်တဂၤအံၤဒု တတဲဒၣ်ကြၢးလိာ်သးဒီးအထးခိၣ်ဘၣ်တၢ်အံၤ. တၢ်ဝဲအံၤဒု တမ့ၢ်ဘၣ်. ပိာ်မုၣ်လၢအတၢ်ကူၣ်အၢဧၢ, နတၢ်ကတိၤန့ၣ် ဘှီက့ၤနီတထံၣ်ဧါ. အီ, ယတလံၣ်အီၣ်တၢ်ဘၣ်. တၢ်ဖဲန့ၣ် ယတဲနီၢ်ကီၢ်လီၤ. ယတထံၣ်ဘၣ်အနီၢ်ကစၢ်ဘၣ်နာ်ဂ့ၤသ့ၣ်န့ၣ်, ယဖီၣ်ဘၣ်အစုတထံၣ်ဃီန့ၣ်, အကဲယဝၤန့ၣ် ယသ့ၣ်ညါလီၤ. အမ့ၢ်လီၤ, အမ့ၢ်လီၤ. နီၢ်လၤအၢတဲဝဲဒၣ်န့ၣ် အမ့ၢ်လီၤ. ဖဲန့ၣ်နီၤ, ကစီၤပၤန့ၣ် အိးထီၣ်က့ၤဝဲဒၣ်တၢ်ဒီသဒၢတခါအံၤဘျီဒုန့ၣ်, ကစီၤပၤန့ၣ်တဲဝဲဒၣ်လၢယၤလီၤ. အံၤ, ဒ့မုၣ်ဧၢ, ပှၤလၢနဟးဃုအီၤ နဝၤန့ၣ် မ့ၢ်ယၤလီၤ. ဖဲန့ၣ်နီၤ အမိၢ်အမါအပျဲၢ်အဘီၣ်သ့ၣ်တဖၣ်န့ၣ် တဲဝဲဒၣ်လၢ ဟါ, ကစီၤပၤတဲဒၣ်လၢအမ့ၢ်မုၢ် ဒ့မုၣ်ဧၢ, နီၢ်ကီၢ်န့ၣ်ဧါ, ကၠီန့ၣ်ကၠီကဲဝဲဒၣ်ကစီၤပၤတဂၤလီၤ. ဖဲလၢကၠီဟးဆှၣ်ဝဲဒၣ်ခူပူၤဝ့ၢ်ပူၤခါန့ၣ်န့ၣ်, ကၠီဘၣ်သဂၢၢ်ဒီးနၤဒီး ကၠီအဲၣ်ဘၣ်နၤလီၤ. ယအဲၣ်ဒိးကိးအိၣ်နၤလၢနိၣ်ထီၣ်ပြးသးပူၤ ဒိၣ်တလၢအဃိသတးန့ၣ်, ယသုးယကျဲၤကကအံၤလီၤ. ယရဲၣ်ယကျဲၤဘၣ်ကအံၤလီၤ. အဃိသတးန့ၣ် ဝံသးစူၤကၠီနီၤ. ကွၢ်ထံကွၢ်ဆးဝဲကၠီမဲာ်သၣ်မ့ၢ်ထံမ့ၢ်ဆး, ဘျီဒုန့ၣ် နတိၢ်နီၣ်အီၤဘၣ်လီၤ. ဖဲန့ၣ်နီၤ မ့မ့ၢ်လၢနီၢ်လၤအၢဒုန့ၣ် အဝဲက့ၤထံၣ်တမှံပၠးဘၣ်ဝဲဒၣ် အဝၤမဲာ်သၣ်ကယီကယီ. ယတိၢ်နီၣ်ဘၣ်လံကၠီဧၢ, ကၠီဧၢ, ယက့ၤထံၣ်ဘၣ်ဒီးနၤက ယသးခုဒိၣ်မး. ကၠီဧၢ, ဒ့မုၣ်ယၤ, ဒ့မုၣ်ဆိကမိၣ်လၢတဃၣ်ညါအံၤဒု ဒ့မုၣ်ကဘၣ်အိၣ်ယံၤဒီးနၤလံဧါသၢ. အီ, ဒ့မုၣ်ဧၢ, ကၠီတပာ်တ့ၢ်နၤဘၣ်, ကၠီတလဲၤနီတကၠိၢ်ဘၣ်. မ့ၢ်မ့ၢ်ဧါကၠီ, မ့ၢ်ဝဲယၤဒီးဒ့မုၣ်ဧၢ, ကၠီကအဲၣ်နၤတစိၤသး, ကၠီကအိၣ်ဒီးနၤတစိၤသးလီၤ. ကဲ ကဲ ကဲ, ပိာ်ခွါလၢယထံပူၤကီၢ်ပူၤ, ခူပူၤဝ့ၢ်ပူၤသ့ၣ်တဖၣ်န့ၣ် မၢက့ၤဝံၤ, ကဲ နသုက့ၤသ့လံ, က့ၤသ့လံ, က့ၤတကဲဘၣ်, က့ၤတကဲနီတစဲးဘၣ်. ပမ့ၢ်တထံၣ်ဘၣ်ဒီး, ပမ့ၢ်တထံၣ်ဘၣ်ဒီး ဖဲမုၢ်ကပိာ်မုၣ်လၢပဖီၣ်အစုတဂၤန့ၣ် ပမ့ၢ်တထံၣ်ဘၣ်ဘၣ်န့ၣ် ပက့ၤတကဲဘၣ်. ပမ့ၢ်ထံၣ်ဘၣ်အီၤမးပကက့ၤ. အမ့ၢ် အမ့ၢ်, ပမ့ၢ်ထံၣ်ဘၣ်အီၤမးပကက့ၤ. ဖဲန့ၣ်နီၤ, ပှၤသူၣ်ဘီၣ်သးစၢ် ပှၤနီၣ်ပျဲၢ်သ့ၣ်တဖၣ်န့ၣ် အဘၣ်သးထံၣ်သး နီၢ်လၤအၢလဲၣ်လၢနီၤ. ဖဲန့ၣ် ကၠီၤပၤအီၤဒုန့ၣ် တဲဒၣ်ဂ့ၤလံယၤဒီး နသုမ့ၢ်အဲၣ်ဒိးထံၣ်သးတဘၢဘၢန့ၣ်ညါဒု, သုဂုာ်ကျဲးစၢးဒ်သိးဒီး နသုကထံၣ်ဘၣ်ယၤဒီးနီၤ, ဂုာ်ကျဲးစၢးကွၢ်ယၤဒီး မ့မ့ၢ်လၢအပျဲၢ်အဘီၣ်ဟီဒုန့ၣ် တဲဝဲဒၣ်ပှၤဒူဖိသဝီဖိလၢ တၢ်လၢဖဲမုၢ်ကနသုဖီၣ်အစုတဂၤန့ၣ်န့ၣ် အကဲဝဲဒၣ်ကစီၤပၤအမါန့ၣ်, ယတဲပလီၢ်နသု ယတဲဒုးသ့ၣ်ညါနသုဆိလီၤ. ဟါ, ဖဲမုၢ်ကပိာ်မုၣ်လၢပဖီၣ်ကွၢ်အစု အဖီၣ်ကွၢ်ပစုတဂၤန့ၣ် အကဲကစီၤပၤအမါဧါ. အါ, ကဲထီၣ်ဘၣ် ကဲထီၣ်ဘၣ်, ပမ့ၢ်က့ၤန့ၣ်ကဂ့ၤဒၣ်ဟီ, ခဲကီးဒီး ကစီၤပၤမ့ၢ်ခါလီၤဖုး မ့ၢ်မၤသံပှၤ, မ့ၢ်ခါလီၤဖုးတၢ်ကလုၢ် မ့ၢ်မၤသံဖုးပှၤဒု, ကဲထီၣ်ဘၣ် ကဲထီၣ်ဘၣ် က့ၤသၣ် က့ၤသၣ်. မ့ၢ်ဒီး မ့ၢ်ဒီး ကစီၤပၤမါဒုလဲၤထီဘိတဂ့ၤ, ပအိၣ်ဒၣ်ပကစၢ်အ့စ့စ့သၣ်. ပှၤအံၤ ဖဲမုၢ်ကန့ၣ် ယဖီၣ်ဘၣ်အစုဒီး ယစုဘၣ်လိာ်သးတစဲးဖိလီၤ. ဘၣ်သးထံၣ်အီၤညါ, အခါအံၤဒုကဲထီၣ်ဒီးလၢကစီၤပၤမါဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ နီၢ်လၤအၢန့ၣ် ကဲထီၣ်ဝဲဒၣ်ကစီၤပၤအမါလီၤတံၢ်လီၤဆဲး, ဒီးအဝဲ န့ၢ်အိၣ်ဘၣ်ဝဲဒၣ်လၢကစီၤပၤနိၣ်ထီၣ်ပြးသးပူၤဒီး န့ၢ်ဆ့ၣ်နီၤဘၣ်ဝဲဒၣ်လၢကစီၤပၤအကပၤန့ၣ်လီၤနီၤ. တုၤလၢအဝဲန့ၢ်လိာ်သးဒီးကစီၤပၤဘျီဒုန့ၣ် မ့မ့ၢ်လၢကစီၤပၤအမါလၢအဃၣ်ဃၢၤသ့ၣ်တဖၣ်န့ၣ် အဝဲတနၢ်လိၣ်ဝဲဒၣ်နီၢ်လၤအၢဘၣ်နီၤ, ကွၢ်ဝဲဒၣ် ကွၢ်ဆါမဲာ်ဝဲဒၣ်ယၤဒီး နီၢ်လၤအၢလၤဃးလၤအၢကွံတဂၤအံၤ လဲၤကဲထီၣ်ဒီးလၢ ကစီၤပၤအမါဒီး ပှၤမ့ၢ်နၢ်ဟူဒုလီၤဟီၣ်ကးလီၤမဲာ်ဆှးသံ, မ့ၢ်ဒီး မ့ၢ်ဒီး ယၤဒုယတစ့ၢ်နၤနီတစဲးဘၣ်. နအိၣ်ခိးကွၢ်, နၤဒုတယံာ်ဘၣ်ဒု နကဘၣ်လီၤလၢတရိပူၤဒၣ်ဟီ. မ့ၢ် မ့ၢ် ပကဘၣ်ကူၣ် ကစီၤပၤအမါလၢဂုၤဂၤသ့ၣ်တဖၣ်န့ၣ်နီၤ ကူၣ်ထီၣ်ဖးလီၤဝဲဒၣ်လၢကကူၣ်အၢကူၣ်သီဝဲဒၣ် နီၢ်လၤအၢန့ၣ်လီၤ. နီၢ်ပာ်မုၣ်နီၢ်လၤအၢန့ၣ်လီၤယၤဒီး စးထီၣ်လၢနီၢ်လၤအၢဟဲတုၤလၢ ကစီၤပၤနိၣ်ထီၣ်ပြးသးပူၤန့ၣ်နီၤ မ့မ့ၢ်လၢစီၤပၤအီၤဒုန့ၣ် အဝဲတမၤဃုာ်အမါလၢအဃၣ်ဃၢၤသ့လၢၤဘၣ်, မၤတဃၣ်ကွၢ်ဘူးဝဲလၢၤဘၣ်, အဝဲမၤဃုာ်ဝဲဒၣ်ထဲနီၢ်လၤအၢတဂၤလီၤနီၤ. မ့မ့ၢ်လၢကစီၤပၤအမါသးပှၢ်သ့ၣ်မနုၤသ့ၣ်ဟီဒုန့ၣ် တဲဝဲဒၣ် နသုအိၣ်ခိးကွၢ်နီၤ, တၢ်မုၣ်တဂၤန့ၣ် မ့ၢ်အမၤမနုၤဒုမနုၤဒုလဲၣ်န့ၣ် ခိးကွၢ်, မ့ၢ်နီၢ်ဒိၣ် လၢကၠိတၢ်အိၣ်မူပူၤအံၤန့ၣ်ဧါ, ပှၤဒိၣ်တၢ်ဂ့ၤကၢ်သိးနၤတအိၣ်နီတဂၤဘၣ်, နၢ်ဟူဧါဒ့မုၣ်. တဲကြီလဲၤလဲၤလီၤ, အနီၢ်ကီၢ်လီၤ. ဘၣ်တနံၤန့ၣ်နီၤ, နီၢ်လၤအၢန့ၣ် အဝဲမံမီၢ်ဝဲဒၣ်တၢ်မံမီၢ်လီၤဆီတခါ မၤစၢၤယၤ, မၤစၢၤယၤ, ဟ့, မၤစၢၤယၤ. ဒ့မုၣ်, ယမါဧၢ, နဘၣ်မနုၤဒ်လဲၣ်. ယမံမီၢ်တၢ်မံမီၢ်အၢသီ, တၢ်မံမီၢ်ပျီၢ်သီ, လီၤပျံၤညါ, ဟ့ၣ်လီၤယၤထံနီတခွးမး. အိ, ယမါဧၢ, မ့ၢ်နမံမီၢ်က့ၤတၢ်မံမီၢ်ပျီၢ်သီ တၢ်မံမီၢ်အၢသီဒီးမနုၤဒ်လဲၣ်, တဲပျးဝဲကၠီတထံၣ်မး. လၢယတၢ်မံမီၢ်ပူၤန့ၣ်ဧါ, ဒ့မုၣ်ဒိးဝဲဒၣ်ကဆီဝါတဒု, ဘျီဒုန့ၣ် ဒ့မုၣ်အိၣ်လၢကဆီဝါလိၤဘျီဒုန့ၣ်, ဒ့မုၣ်ကွၢ်ထီၣ်လါအတၢ်ကပီၤ, ဘျီဒုန့ၣ် ဒ့မုၣ်ကွၢ်ယိၤကွၢ်ထီဘၣ်လါအတၢ်ကပီၤဖးယံာ်ညါ. ကဲ, တၢ်မံမီၢ်ဝဲန့ၣ်ဒၣ်လီၤဒီး, ကဲ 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 ယမါဧၢ, ပာ်နသးမုာ်မုာ် ဘျီဒုန့ၣ်က့ၤမံဂ့ၤနီၤ. နီၢ်လၤအၢအတၢ်မံမီၢ်အံၤန့ၣ်နီၤ, စီၤပၤမါသးပှၢ်န့ၣ် ဟဲကနၣ်ဟုၣ်ဝဲဒၣ်ဘျီဒုန့ၣ် နၢ်ဟူချုးဝဲဒၣ်န့ၣ်လီၤ. ဖဲန့ၣ်နီၤ စီၤပၤမါလၢဃၣ်ဃၢၤသ့ၣ်တဖၣ်န့ၣ်, နခိးကွၢ်, အတၢ်အိၣ်မူကတၢၢ်ဒုကတုၤလီၤ. တယံာ်တမီၢ်ဘၣ်အတီၢ်ပူၤဒု, ပတၢ်မၤနၢၤသ့ၣ်ကစးထီၣ်သးလီၤ, ပကမၤနၢၤဒၣ်လီၤ. အၢယၤဒီးနီၤ, အဝဲမံမီၢ်တၢ်တခါအံၤန့ၣ်, ပမ့ၢ်လဲၤစးဝဲလၢဖုတဂၤန့ၣ်အိၣ်ဒီး, အဆၢကဘၣ်ဖျါထီၣ်ဒၣ်ဟီ. မၤကဒီးလၢခံတနံၤလၢဂီၤခီဆၢကတီၢ်န့ၣ်နီၤ, စီၤပၤမါလၢအဃၣ်ဃၢၤသ့ၣ်တဖၣ်န့ၣ် လဲၤဝဲဒၣ်လၢလ့တဖျၢၣ်ပူၤလီၤဒုန့ၣ်, လဲၤထံၣ်လိာ်သးလၢဖုဝါတပၤလီၤဒုန့ၣ်နီၤ, လဲၤစးဝဲဒၣ် ဘၣ်ဃးဒီး နီၢ်လၤအၢအတၢ်မံမီၢ်အဂ့ၢ်ကျိၤသ့ၣ်တဖၣ်န့ၣ်လီၤ. တၢ်မံမီၢ်ဝဲအံၤဒု တမ့ၢ်တၢ်မံမီၢ်လၢအဂ့ၤဘၣ်. တၢ်လၢကဆီဝါန့ၣ် အခီပညီစံးဒၣ်န့ၣ် ကစီၤပၤန့ၣ်ကသံလီၤ. လီၤဒုန့ၣ် အဝဲအိၣ်လၢကဆီလိၤ အဝဲကွၢ်ယိၤကွၢ်ထီဝဲဒၣ်လါတမ့ၢ်ဧါ. တၢ်ဝဲန့ၣ် အခီပညီစံးဒၣ်န့ၣ်ဟီဒုန့ၣ် ကစီၤပၤလၢထံဂုၤကီၢ်ဂၤတဂၤန့ၣ် ကဟဲဖီၣ်ဝဲဒၣ် နသုပှၤကစၢ်စီၤပၤန့ၣ်လီၤ. ခီဖျိလၢဖုသးပှၢ်တဂၤအံၤအတၢ်ကျီထံက့ၤဝဲဒၣ်တဲပျးက့ၤဝဲဒၣ်တၢ်မံမီၢ်အခီပညီအံၤဘျီဒုန့ၣ်နီၤ, စီၤပၤအမါသးပှၢ်အမါလၢဃၣ်ဃၢၤသ့ၣ်တဖၣ်န့ၣ်နီၤ က့ၤတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်လၢအဝဲသ့ၣ်လဲၤစးဝဲဒၣ်အဖုဝါန့ၣ်ယါဒီးနီၤ. ဖဲန့ၣ် စီၤပၤန့ၣ်တုၤလၢနၢ်ဟူဝဲဒၣ်တၢ်မံမီၢ်အခီပညီဘျီဒုန့ၣ်နီၤ, ဟၢ ကလဲၣ် တၢ်ဝဲအံၤန့ၣ် ကဲထီၣ်သးတသ့ဘၣ်, ကဲထီၣ်သးတသ့ဘၣ်. ကစၢ်စီၤပၤဧၢ, နမ့ၢ်တနာ်ဘၣ်န့ၣ်ယါ, နမၢနပျဲၢ်နဘီၣ်လၢအဒွးတၢ်သ့တဖၣ်န့ၣ် ဒွးကွၢ်န့ၢ်နၤမး. ဖဲန့ၣ်နီၤ စီၤပၤန့ၣ်ကိးန့ၢ်ဝဲဒၣ်အခ့အပှၤလၢအဒွးတၢ်သ့သ့ၣ်တဖၣ်န့ၣ်, အတၢ်ဒွးန့ၢ်အီၤန့ၣ်နီၤ အဆၢဟဲထီၣ်ကၢ်သိးဒီးဖုဝါတပၤန့ၣ် အတၢ်အဆၢလီၤနီၤ, ဒ်သိးသိးလီၤယါဒီး ကစၢ်စီၤပၤဧၢ, အခါအံၤန့ၣ်နီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အိၣ်ဝးတရံးနၤလံ. ဟၢ, မ့ၢ်ကၢ်န့ၣ် ဒ်သိးဒီးယကပူၤဖျဲးထီၣ်လၢတၢ်ဘၣ်ယိၣ်ဘၣ်ဘှီတၢ်ကီတၢ်ခဲသ့ၣ်တဖၣ်အံၤအကျါန့ၣ် ယကဘၣ်မၤကၢ်လဲၣ်, ပျဲၢ်ဖိဘီၣ်ဖိသ့ၣ်ဧၢ. မ့ၢ်ကစၢ်စီၤပၤဧၢ, မ့ၢ်ဘၣ်တဲနၤတီတီဒု, နမ့ၢ်တၢၢ်ဂ့ၤနမါနီၢ်လၤအၢတဂၤအံၤမး, နကပူၤဖျဲးထီၣ်လၢတၢ်ကီတၢ်ခဲသ့ၣ်တဖၣ်အံၤအကျါလီၤ. ယမ့ၢ်သံန့ၣ်သံဒၣ်ဝဲ, ယမါနီၢ်လၤအၢဒု, ယတၢၢ်ကွံာ်အီၤတကဲနီတစဲးဘၣ်. ကစၢ်စီၤပၤဧၢ, ကစၢ်စီၤပၤ, ဆိကမိၣ်မ့ၢ်ထံမ့ၢ်ဆးနီၤ. ကစၢ်စီၤပၤဧၢ, နမ့ၢ်စီၤပၤလၢ နပၢထံအီၣ်ကီၢ်လီၤ. နမ့ၢ်တအိၣ်ဘၣ်လီၢ်ခံန့ၣ် နထံနကီၢ်ကဟးဂီၤ, ဒီးကပြၢမုၢ်ပြၢသါလီၤ ကစၢ်စီၤပၤဧၢ. မ့ၢ်ပဝဲဒၣ်ပထံၣ်လၢ ကစၢ်စီၤပၤကြၢးတၢၢ်ကွံာ်ဝဲဒၣ် နီၢ်လၤအၢတဂၤအံၤလီၤ. နသုတဲဒၣ်န့ၣ် အမ့ၢ်က့မုၢ်, ယၤအံၤလၢယထံကီၢ်အဂီၢ် ယကဘၣ်အိၣ်မူဒံးမုၢ်, ယမ့ၢ်တအိၣ်ဘၣ်ဒီးတကဲထီၣ်ဘၣ်. လၢခံကတၢၢ်ဘျီဒုန့ၣ်နီၤ စီၤပၤန့ၣ် အဝဲဆၢတဲာ်လီၤအသးလၢ လၢအထံကီၢ်အဂီၢ်န့ၣ်မးနီၤ အဝဲဆၢတဲာ်လီၤအသးလၢ အဝဲ ကနီၤဟးထီၣ်က့ၤဝဲဒၣ် ကတၢၢ်က့ၤဝဲဒၣ် နီၢ်လၤအၢန့ၣ်လီၤနီၤ. ဒ့မုၣ်ဧၢ, ယမါဧၢ, ဝံသးစူၤကၠီနီၤ. တနံၤညါအံၤ မ့ၢ်မုၢ်နံၤတနံၤလၢ ပကထံၣ်လိာ်သးလီၢ်ခံကတၢၢ်တဘျီလီၤ. ဟီၣ်တဂ့ၤ ယမါဧၢ, ယတဲနၤကကါအံၤန့ၣ် တမ့ၢ်လၢယတအဲၣ်နၤဘၣ် တမ့ၢ်ဘၣ်နီၤ. ယတအဲၣ်ဒိးလီၤဖးဒီးနၤဘၣ် နီၢ်ကီၢ်ကၢ်န့ၣ်, ယနၢ်ပၢၢ်လီၤ ကၠီဧၢ. ဒ့မုၣ်လဲၤတုၤဖဲလဲၣ်ဂ့ၤ ဖဲလဲၣ်ဂ့ၤန့ၣ်, ဒ့မုၣ်ကသ့ၣ်နီၣ်နၤထီဘိလီၤ ကၠီ. ဖဲတၢ်တနံၤဃီဃီန့ၣ်နီၤ ကစၢ်စီၤပၤန့ၣ် တီၣ်ထီၣ်ဝဲဒၣ်အမါနီၢ်လၤအၢလၢချံတဘ့ၣ်ပူၤဘျီဒုန့ၣ် ဟ့ၣ်လီၤဝဲဒၣ်ဒီးတၢ်ကူတၢ်သိးဒီးတၢ်အီၣ်တၢ်အီလၢလၢပှဲၤပှဲၤဘျီဒုန့ၣ်နီၤ တၢၢ်ကွံာ်ဝဲဒၣ်အမါနီၢ်လၤအၢအံၤန့ၣ်လီၤ. ယမါ, ယမါဧၢ, ဖဲနတုၤတပူၤလၢ်လၢ်န့ၣ် နတၢ်အိၣ်မူန့ၣ် ကနၢမူဒ်သိးဖီဒီး ကချံၣ်ဒၣ်ဝဲဒ်သိးထံနီၤ. အဝဲန့ၣ် ဝၤဆၢဂ့ၤဆၢဝါနၤဒီးစူၤတီန့ၢ်နၤလီၤ. ယတၢ်အဲၣ်အတၢ်လဲၤကျဲအံၤ ဘၣ်မနုၤဃိလၢဘၣ်ကီဘၣ်ခဲတဘၢဘၢညါလဲၣ်. မ့မ့ၢ်လၢစီၤပၤပျဲၢ်ဟီဒုန့ၣ် ကွၢ်ဒၣ်အံၤဘျီဒုန့ၣ် သူၣ်တမုာ်သးတမုာ်ယဲၢ်ဘၣ်. တၢ်လီၢ်ဃၢၤကစၢ်စီၤပၤဒီးအမါန့ၣ် အဝဲသ့ၣ်တၢ်အဲၣ်အံၤန့ၣ် ဖးဂၢၢ်ဖးကျၢၤညါမုၢ်. မ့မ့ၢ်လၢနီၢ်လၤအၢဟီဒုန့ၣ် မ့ၢ်ဝဲယၤဒီး, မ့ၢ်ဝဲယၤ, ပှၤဒိၣ်ဒၣ်လၤအၢဒ်သိးယၤအံၤ, ယကကြၢးဝဲဒၣ်ဒီးကစီၤပၤအတၢ်အဲၣ်ဝဲလဲၣ်. တၢ်လၢဖီလၢအဖးထီၣ်လၢပှၢ်ပူၤန့ၣ် အကြၢးအိၣ်လၢပှၢ်ပူၤလီၤတမ့ၢ်ယၤ. ဖဲန့ၣ်နီၤ မ့မ့ၢ်လၢနီၢ်လၤအၢဟီဒုန့ၣ် အဝဲဖိးထီၣ်စုလီၤဒုန့ၣ် အဝဲစူၤတီတၢ် အဝဲဃ့တၢ်တခါလၢ ယတၢ်အိၣ်မူလၢခံတဃၣ်မ့ၢ်အိၣ်ဘၣ်ဖုးန့ၣ် ယသုတလီၤဖးဘၣ်ဒီးပှၤလၢယအဲၣ်ဒ်အံၤတဂ့ၤနီၤ. ဖဲန့ၣ် နီၢ်လၤအၢန့ၣ် စူၤတီဝဲဒၣ်ဃ့ဝဲဒၣ်ဒ်န့ၣ်ဝံၤဘျီဒုန့ၣ် အဝဲဃၣ်ဒူၤချၢအသးဒီး နိၣ်ထီၣ်ပြးသးကစီၤပၤတၢ်လီၢ်တၢ်ကျဲဒီး ဝါထီၣ်အချံဖိဒီး ဟးထီၣ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. ဖဲန့ၣ်နီၤ ချံဖိတဘ့ၣ်လီၤယွၤဝဲဒၣ်လၢ ထံကျိဖးလဲၢ်ပူၤန့ၣ်နီၤ. ဖဲန့ၣ် ကစီၤပၤလၢအသီတဂၤမ့ၢ်နီၤ, ကစီၤပၤလၢအသီတဂၤအံၤဒီးအမါသ့ၣ်နၤသ့ၣ်မ့ၢ်နီၤ ဒီးပိာ်မုၣ်ပိာ်မၢၤသ့ၣ် အဝဲအီၣ်လုၢ်ထံအီၣ်လုၢ်နိယါဒီးနီၤ, သူၣ်ခုသးခုဝဲဒၣ်ဖဲ ထံကျိပူၤ ထံကျိဖးလဲၢ်ပူၤန့ၣ်ယါဒီး နကွၢ်တထံၣ်အီၤလၢန့ၣ် မတဂၤဟဲလီၤထွံတဂၤလဲၣ်. နီၢ်လၤအၢ နီၢ်လၤဃးမုၢ်, တၢ်မုၢ်ဒၣ်လၤအၢတဘၢဘၢအံၤ, မုၢ်ဂီၤဃံလၤလၢယဂီၢ်တဂီၤညါအံၤန့ၣ် ခီဖျိလၢနီၢ်လၤအၢတဂၤအံၤအဃိသတးန့ၣ် ဟးဂီၤကွံာ်လၢာ်လံ. အိၣ်ပတုာ်တထံၣ်အီၤ, ယၤအံၤနဆိကမိၣ်ယၤမနုၤဒ်လဲၣ်ဟါ, ယၤအံၤကစီၤပၤန့ၣ် နတသ့ၣ်ညါယၤ, နၤအံၤနဘူၣ်တၢ်ရၤလဲၣ်, ယၤအံၤယအီၣ်လုၢ်ထံဖဲဖဲအံၤ နတသ့ၣ်ညါယၤ, ဘၣ်မနုၤဃိလၢနဘၣ်ဟဲလီၤဖဲဖဲအံၤလဲၣ်. တၢ်အံၤဒုးတၢ်ကီလံ. တၢ်အံၤတၢ်နီၢ်လၤအၢတဂၤအံၤ အဝဲဟဲလီၤဘၣ်လၢပကစီၤပၤအီလုၢ်ထံအလီၢ်ဟီဒီးတၢ်အံၤ. ဟဲ, ယကးနၤနမံၤဒ်လဲၣ်. ယမံၤလၢနီၢ်လၤအၢလီၤ. နီၢ်လၤအၢဧါ. ကစီၤပၤစံးအီၤဘၣ်ဆၣ်သနာ်က့န့ၣ်နီၤ မ့မ့ၢ်လၢနီၢ်လၤအၢဟီဒုန့ၣ် အဝဲက့ၤစံးဆၢက့ၤတၢ်အံၤန့ၣ် အဝဲအကလုၢ်သ့ၣ်နၤသ့ၣ်တတနီၤနီတစဲးဘၣ်မ့ၢ်နီၤ, က့ၤစံးဆၢက့ၤဝဲဒၣ်လၢဒူဒူန့ၣ်လီၤ. ယၤအံၤန့ၣ် တဘျီခါန့ၣ် ယကဲဝဲဒၣ်ကစီၤပၤအမါလီၤ. ဟါ, နၤအံၤနကဲဝဲဒၣ် ကစီၤပၤအမါဧါ. ကစီၤပၤအမါနီၢ်လၤအၢန့ၣ်ဧါ. ဖဲဖဲန့ၣ်နီၤ စီၤပၤလၢအဃၣ်ဃၢၤတဂၤအံၤနၤအံၤသ့ၣ်န့ၣ် အဝဲနၢ်ဟူဝဲဒၣ်မ့ၢ်နီၤ, နၢ်ဟူဝဲဒၣ်ပရၢပစၢလၢ ပိာ်မုၣ်ဖိတဂၤအံၤန့ၣ် အဝဲအလီၤဆီမ့ၢ်နီၤ. ဖဲဖဲန့ၣ် အဝဲနၤအံၤသ့ၣ်န့ၣ် တုၤလၢအဝဲသ့ၣ်ညါဘၣ်ဝဲဒၣ်လၢ နီၢ်လၤအၢန့ၣ် ကဲဝဲဒၣ်ကစီၤပၤတဂၤန့ၣ် အမါလီၤတထံၣ်ဃီန့ၣ်နီၤ အဝဲနၤအံၤသ့ၣ်န့ၣ် အသးအိၣ်ဘၣ်ဝဲဒၣ်နီၢ်လၤအၢတထံၣ်ဃီန့ၣ်လီၤ. ကစီၤပၤလၢအသီတဂၤအံၤနၤအံၤသ့ၣ်န့ၣ်မ့ၢ်နီၤ အဝဲထံၣ်ဝဲဒၣ်နီၢ်လၤအၢဘျီ သ့ၣ်ညါဝဲဒၣ်လၢနီၢ်လၤအၢန့ၣ် ကဲဝဲဒၣ်ကစီၤပၤတဂၤန့ၣ် အမါတထံၣ်ဃီန့ၣ်နီၤ အဝဲနၤအံၤသ့ၣ်န့ၣ် အသးအိၣ်ဘၣ်ဝဲဒၣ်နီၢ်လၤအၢတထံၣ်ဃီန့ၣ်လီၤ. ဖဲန့ၣ်နီၤ စီၤပၤလၢအသီတဂၤအံၤန့ၣ် တဲဝဲဒၣ်လၢ တၢ်လၢနီၢ်လၤအၢန့ၣ် တမ့ၢ်ပိာ်မုၣ်ကလီကလးဘၣ်. အကစီၣ်သ့ၣ်န့ၣ် ဟူထီၣ်သၣ်လီၤညါ တုၤလၢယခူယဝ့ၢ်တကပၤအံၤနာ်က့သ့ၣ်န့ၣ် ပှၤသ့ၣ်ညါအီၤခဲလၢာ်လီၤ. ဟူထီၣ်သၣ်လီၤခဲလၢာ်လီၤ. ဖဲန့ၣ်နီၤ ကစီၤပၤလၢအဃၣ်ဃၢၤတဂၤအံၤန့ၣ် ဒ့မုၣ်ဧၢ, ဘၣ်မနုၤဃိလၢနဘၣ်ဟးကြီလဲၤကြီက့ၤကြီကကါအံၤတဂၤလဲၣ်. ကဲ ကဲ ကဲ, ဟဲအိၣ်ဘှံးလၢကၠီ တၢ်အိၣ်ဘှံးလီၢ်နီတကၠိၢ်ဖိ. ဖဲန့ၣ်နီၤ စီၤပၤလၢအဃၣ်ဃၢၤတဂၤအံၤန့ၣ် တီၣ်ထီၣ်ဝဲဒၣ်နီၢ်လၤအၢလၢအမါဘျီဒုန့ၣ်နီၤ, ပာ်ထီၣ်ဝဲဒၣ်လၢအမါဘျီဒုန့ၣ် အဝဲသ့ၣ်အိၣ်ဘှံးအိၣ်သါဝဲဒၣ်ဖဲအဒဲဖိမးနီၤ, စီၤပၤတၢ်အိၣ်ဘှံးအိၣ်သါလီၢ်အဒဲဒၣ်လီၤယၤဒီးနီၤ, တမ့ၢ်လၢနိၣ်ထီပြးသးပူၤဒံးဘၣ်မးနီၤ. ဖဲန့ၣ်စီၤပၤန့ၣ် တၢ်တဲအီၤလၢ ယမါဧၢနီၤ, ဒ့မုၣ်ဧၢယၤဒီး နဟဲတုၤသီသီ သီသီလၢနဂီၢ်ကါအံၤဒုး မ့ၢ်နအိၣ်ဘၣ်ကီသူၣ်ကီသးက့ဧါယၤဒီးနီၤ, တဘၣ်လိၣ်အါတိၢ်အါနၢ်တၢ်နီတမံၤတဂ့ၤယၤဒီး တၢ်လၢနလိၣ်ဘၣ်မ့ၢ်အိၣ်န့ၣ်တဲနီၤ, တဘၣ်လိၣ်အါနၢ်ဘၣ်. မ့မ့ၢ်လၢနီၢ်လၤအၢဟီဒုန့ၣ် က့ၤတဲဝဲဒၣ်စီၤပၤလၢ လၢပှဲၤလၢာ်လံ, တလိၣ်နီတမံၤလၢၤဘၣ်နီၤ. ကဲ, ယခ့ယပှၤယပျဲၢ်ယဘီၣ်သ့ၣ်, ကယဲၢ်မ့ၢ်ယမါနီၢ်လၤအၢ အမ့ၢ်လိၣ်ဘၣ်တၢ်တမံၤမံၤန့ၣ် နသုဘၣ်မၤလၢပှဲၤခဲလၢာ်လီၤနီၤ. မ့ၢ်ကစၢ်စီၤပၤ ဘျီဒုန့ၣ် နသုဟံးဃာ်တၢ်ဘံၣ်တၢ်ဘၢမ့ၢ်ဂ့ၤနီၤ, တၢ်မ့ၢ်ကဲထီၣ်သးတမံၤမံၤဒုး ယကဒီၣ်တိၤအံၤနသုခိၣ်သၣ်ခံကွၢ်ဒဲးလီၤ နသုနၢ်ဟူဧါ. မ့ၢ်ကစၢ်စီၤပၤ. စးထီၣ်ဖဲန့ၣ်နီၤ စီၤပၤလၢအဃၣ်ဃၢၤတဂၤအံၤနာ်ဂ့ၤသ့ၣ်န့ၣ်နီၤ, စီၤပၤလၢဝ့ၢ်လၢအဃၣ်ဃၢၤတဂၤအံၤနာ်ဂ့ၤသ့ၣ်န့ၣ် အဝဲအဲၣ်ဘၣ်ဝဲဒၣ်နီၢ်လၤအၢညါန့ၣ် လီၤကၢ်လီၤကုၤမးလီၤနီၤ. အမါဖိသၣ် အမါသးပှၢ်လၢအဃၣ်ဃၢၤသ့ၣ်တဖၣ်န့ၣ်နာ်ဂ့ၤသ့ၣ်န့ၣ် အဝဲတကွၢ်ဘိတမၤဃုာ်ဝဲဒၣ်နီတစဲးလၢၤဘၣ်. အဝဲအဲၣ်ဝဲဒၣ်ထဲနီၢ်လၤအၢတဂၤလီၤ. ဖဲန့ၣ်နီၤ စီၤပၤန့ၣ်တၢ်တဲအီၤလၢ စီၤပၤနဝၤလၢညါတဂၤန့ၣ်န့ၣ် အပာ်တီၢ်နၤကါအံၤန့ၣ် တဘၣ်လိၣ်သးဆံးတဂ့ၤနီၤ. ဖဲန့ၣ်နီၤ မ့မ့ၢ်လၢနီၢ်လၤအၢဟီဒုန့ၣ် တဲက့ၤဝဲဒၣ် စီၤပၤလၢအသီတဂၤအံၤလၢ စီၤပၤလၢဃၣ်ဃၢၤတဂၤအံၤလၢ တမ့ၢ်ဘၣ်, တမ့ၢ်အတအဲၣ်ယၤအဃိ အတၢၤကွံာ်ယၤတမ့ၢ်ဘၣ်. အဝဲန့ၣ်ယသ့ၣ်ညါလီၤတံၢ်လီၤဆဲးလီၤ. ဖဲန့ၣ်နီၤ စီၤပၤန့ၣ်တဲအီၤ ကဲ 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 မ့ၢ်ကန့ၣ် တၢ်သ့ၣ်တဖၣ်အံၤန့ၣ် သးပ့ၤနီၣ်ကွံာ်အီၤဟီနီၤ. အခါအံၤ ပအိၣ်လီၤလီၤဆဲးအခါအံၤန့ၣ် ပကအိၣ်လၢမုာ်မုာ်ခုၣ်ခုၣ်လီၤယၤဒီးနီၤ. တုၤလၢစီၤပၤတၢတဂၤ နၢ်ဟူထီၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘျီဒုန့ၣ်နီၤ အသးပှံၢ်ထီၣ်တၢ်ဖးဒိၣ်ယၤဒီး ယမါနီၢ်လၤအၢန့ၣ် စီၤပၤလၢ တခီထံတခီကီၢ်တဂၤန့ၣ် အဝဲဟံးန့ၢ်ဝဲဒၣ်လၢအမါမ့ၢ်ဧါ, ပာ်ကဲဝဲဒၣ်လၢအမါမ့ၢ်ဧါ. မ့ၢ်ကစၢ်စီၤပၤ, ယၤနခ့နပှၤ ယထံၣ်ဒီးယမဲာ်ချံဒီးယနီၢ်ကစၢ်အနီၢ်ကီၢ်လီၤ. အ့ဟ့နၤ, ယတၢ်စံၣ်စိၤတဲစိၤအၢရၤလဲၣ်. ယမါဒီတဂၤညါန့ၣ် ပှၤလၢဟဲထီဘိယမါ, ပှၤလၢဟဲမၤဘိယမါဘူၣ်အိၣ်ဧါ. ကဲ, ယပျဲၢ်ယဘီၣ်ယခ့ယပှၤသ့ၣ်ကနၣ်မ့ၢ်ထံ, အခါအံၤန့ၣ် ယကဒုးဝဲဒၣ် စီၤပၤလၢတခီထံတခီကီၢ်တဂၤန့ၣ်လီၤ. ယကမၤလီၤကမူၣ်ကွံာ်အီၤခဲလၢာ်လီၤ. ဖဲန့ၣ်နီၤ စီၤပၤလၢအဝဲအဲၣ်ဘၣ်ဆိဒီးနီၢ်လၤအၢတဂၤအံၤန့ၣ်နီၤ အဝဲကတီၤထီၣ်သးဒ်သိးဒီးအဝဲကလဲၤဒုးလိာ်သးဒီး စီၤပၤလၢတခီထံတခီကီၢ်န့ၣ်လီၤနီၤ. မ့မ့ၢ်လၢစီၤပၤလၢတခီထံတခီကီၢ်တဂၤအံၤဟီဒုန့ၣ်နီၤ အဝဲန့ၣ်အခိၣ်နူာ်ဆှါက့ၤနီၤ, ခိၣ်နူာ်ဂ့ၤက့ၤ, ဖဲန့ၣ်အဝဲပာ်လီၤဝဲဒၣ် အတၢ်ဘံၣ်တၢ်ဘၢမ့ၢ်နီၤ, အပျဲၢ်အဘီၣ်သ့ၣ်နၤသ့ၣ် လၢလၢပှဲၤပှဲၤ, ဝံၤလီၤဒုန့ၣ် အဝဲတဲထီၣ်ဝဲဒၣ်လၢ နမ့ၢ်ဟဲဒီးဟဲသု, ယသ့ၣ်ညါ, ယသ့ၣ်ညါလၢနကဟဲအဃိသတးန့ၣ်. ဖဲန့ၣ်နီၤ မ့မ့ၢ်လၢအပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်ဟီဒုန့ၣ် အတၢ်တဲအီၤလၢ အတၢ်တဲဝဲဒၣ်အကစီၤပၤမ့ၢ်နီၤ, စီၤပၤလၢတတၢတဂၤန့ၣ်နီၤ, လၢအဲၣ်ဘၣ်ဝဲဒၣ်ဒီးနီၢ်လၤအၢတတၢတဂၤန့ၣ် အပျဲၢ်အဘီၣ်လၢအကူၣ်ဘၣ်ကူၣ်သ့ အပျဲၢ်အဘီၣ်လၢ ဟ့ၣ်ကူၣ်ဟ့ၣ်ဖးအီၤန့ၢ်သ့ၣ်တဖၣ်န့ၣ်မ့ၢ်နီၤ, အတၢ်ဟ့ၣ်ကူၣ်ဟ့ၣ်ဖးအီၤလၢ ကစၢ်စီၤပၤဧၢ, နကြၢးဆိကမိၣ်လီၤနီၤ, စီၤပၤလၢဝဲတဂၤန့ၣ်နာ်ဂ့ၤသ့ၣ်န့ၣ် အဂံၢ်အဘါအါရၤမးမ့ၢ်နီၤ, အတၢ်စုတၢ်ကဝဲၤသ့ၣ်နာ်ဂ့ၤသ့ၣ်န့ၣ် လၢပှဲၤဂ့ၤမး. အခါအံၤန့ၣ် ပဝဲဒၣ်ထံကီၢ်ခံဘ့ၣ်ပမ့ၢ်ဒုးလိာ်သးန့ၣ်ယါ, အိၣ်ဝဲဒၣ်ထဲကဟးဂီၤ တကဲထီၣ်တၢ်ဘျုးတၢ်ဖှိၣ်နီတမံၤဘၣ်ယါဒီးနီၤ. အဃိသတးန့ၣ်န့ၣ် နကြၢးဆိကမိၣ်လီၤ, နတကြၢးဒုးအီၤဘၣ်မ့ၢ်နီၤ. အဝဲအပျဲၢ်အဘီၣ်သ့ၣ်တဖၣ်န့ၣ် အတၢ်ဟ့ၣ်ကူၣ်ဟ့ၣ်ဖးအီၤဒ်န့ၣ်, မ့ၢ်ဒ်န့ၣ် ယမါနီၢ်လၤအၢန့ၣ် ယကဘၣ်ဟ့ၣ်ဆူဝ့ၤအီၤဒ်န့ၣ်လီၤဧါ. ယတန့ၢ်ဘၣ်အီၤလၢၤယၤ, ယကဘၣ်ပျဲအအိၣ်လၢပှၤစုပူၤလၢပှၤသးနါပှၢ်ပူၤဒ်န့ၣ်လီၤဧါ. ဒ်န့ၣ်ဒုးတမ့ၢ်က့ဘၣ်ကစၢ်စီၤပၤဧၢ, ကကဲထီၣ်ဘၣ်က့ၤနတၢ်တၢ်တၢ်လီၤ. တၢ်မ့ၢ်သးပကဘၣ်ဃုကျဲလၢအဃၣ်ဃၢၤတဘိယါဒီးကစၢ်စီၤပၤဧၢ. ပကဃုထၢကျဲန့ၣ်မ့ၢ်လံ, နသုကဃုထၢကျဲဒ်လဲၣ်. ကကၢ်အံၤမ့ၢ်ကစၢ်စီၤပၤ, ဒ်လဲၣ် တဲဝဲတထံၣ်အီၤ. အခါအံၤန့ၣ်နီၤ ကစၢ်စီၤပၤဧၢ, ကစၢ်စီၤပၤမုၣ်န့ၣ် အခါအံၤန့ၣ် အကဲထီၣ်ဝဲဒၣ်စီၤပၤတခီထံတခီကီၢ်အမါလံက့. အကဲအီၤနမါအီၤဒီးမ့ၢ်က့ၤ, အဃိသတးန့ၣ်န့ၣ် ကၠီပၤမါန့ၣ် မ့ၢ်အိၣ်ဒီးနၤတနွံ, မ့ၢ်လီၤဒုန့ၣ် မ့ၢ်လဲၤအိၣ်ဒီးတခီထံတခီကီၢ်ကၠီပၤတဂၤန့ၣ်တနွံ, ကကန့ၣ်မး တဂ့ၤဧါ ကၠီပၤဧၢ. တုၤလၢအပျဲၢ်အဘီၣ်တဲပၠးအီၤအမျိုးမျိုးဘျီဒုန့ၣ်နီၤ, ဖဲန့ၣ် ကၠီပၤလၢအဲၣ်ဘၣ်ဆိဒီး နီၢ်လၤအၢတတၢတဂၤန့ၣ် အဝဲစိာ်လီၤက့ၤအသးမးနီၤ, အၢယၤဒီးနီၤ ယမ့ၢ်ဒုးလိာ်သးန့ၣ် ယခ့ယပှၤသ့ၣ်နၤသ့ၣ်ကသံကဘၣ်ဒိကဟးဂူာ်ဟးဂီၤဒီဒူၣ်ယၤဒီးနီၤ. အဃိသတးန့ၣ် ယတူၢ်လိာ်နသုတၢ်ကတိၤလီၤယၤဒီးနီၤ, နသုတၢ်ဟ့ၣ်ကူၣ်လီၤနီၤ. ဖဲန့ၣ်နီၤ မ့မ့ၢ်လၢကၠီပၤအပျဲၢ်အဘီၣ်ဟီဒုန့ၣ် လဲၤဝဲဒၣ်လၢတခီထံတခီကီၢ်ကၠီပၤတဂၤန့ၣ် အိၣ်ဘျီဒုန့ၣ် လဲၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤဘျီဒုန့ၣ် ကၠီပၤလၢတခီထံခီကီၢ်တပၤန့ၣ် နၤအံၤသ့ၣ်န့ၣ် အဝဲတူၢ်လိာ်ဝဲဒၣ်က့ၤနီၤ. စးထီၣ်ဖဲန့ၣ် ကၠီပၤခံဂၤအံၤ ထံၣ်လိာ်သးလီၤဒုန့ၣ်နီၤ အဝဲသ့ၣ်မုာ်လိာ်သး ဒုန့ၣ် အဝဲသ့ၣ် အိၣ်ဃူအိၣ်ဖိးလီၤက့ၤသးယၤဒီးနီၤ. စးထီၣ်ဖဲန့ၣ်နီၤ နီၢ်လၤအၢန့ၣ် အိၣ်ဝဲဒၣ်ဒီးတခီထံတခီကီၢ်ကၠီပၤန့ၣ်တနွံ ဝံၤလီၤဒုန့ၣ် အဝဲဟးက့ၤအိၣ်ကဒီးဝဲဒၣ်ဒီးအဝၤတတၢတဂၤယၤဒီးနီၤ လၢအဲၣ်ဘၣ်ဝဲဒၣ် ကၠီပၤတဂၤအံၤတနွံ ဘျီဒုန့ၣ် အဝဲတဲဝဲဒၣ်အဝၤလၢ အခါအံၤမးကၠီဧၢ, တၢ်လၢယအဲၣ်ဒိးကဲထီၣ် တၢ်လၢယလိၣ်ဘၣ်သ့ၣ်တဖၣ်န့ၣ် ယန့ၢ်ဘၣ်လီၤနီၤ. မ့ၢ်ဝဲယၤဒီး ယမါဧၢ, ခီဖျိလၢဝၤတၢၢ်ဘၣ်နၤ ခီဖျိလၢကၠီတၢၢ်ဘၣ်နၤန့ၣ် ကၠီတၢ်ကမၣ်သ့ၣ်တဖၣ်န့ၣ် ပျၢ်န့ၢ်ကၠီနီၤ, ကၠီဃ့ကညးနၤတပှၢ်တၢၢ်လီၤ, ကၠီနၤအံၤ ကၠီပီၢ်ယၢ်လီၤသးတပှၢ်ကတၢၢ်လီၤ. အိ ယဝၤဧၢ, တၢ်အံၤတမ့ၢ်နတၢ်ကမၣ်ဧါ, ခီဖျိလၢတၢ်မံမီၢ်တၢ်အိၣ်သးအဃိသတးဒီး ကဲထီၣ်သးလီၤမး. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ နီၢ်လၤအၢန့ၣ် ကဲထီၣ်ဝဲဒၣ်ကၠီပၤခံဂၤအမါန့ၣ်လီၤ. ဒီးနီၢ်လၤအၢန့ၣ်နီၤ မံၤဟူသၣ်တုၤမံၤဒိၣ်သၣ်ထီၣ်ထီၣ်ဝဲဒၣ်လၢ ခူပူၤဝ့ၢ်ပူၤန့ၣ်လီၤနီၤ. နီၢ်လၤအၢန့ၣ် ခီဖျိလၢညါတဃၣ်န့ၣ်နီၤ အဝဲကွၢ်ဟ့ၣ်ဘၣ်ကွၢ်တကျ့ဘၣ်ဝဲဒၣ် ယဟၣ်ဒၣ်ဖုသီခါတပၤန့ၣ်အဃိသတးဒီး အဝဲကဲထီၣ်အံၤလၢခံတဃၣ်ဘျီဒုန့ၣ် အမဲာ်ချံတကျ့ အဒိၣ်တၢ်လၤအၢ လၢညါတဃၣ်န့ၣ် ခီဖျိလၢအဝဲမၤဘူၣ်ဘၣ်ဝဲဒၣ် ကိၣ်မိၢ်လိၣ်ဖိလၢကပၢၤလုာ်တလိၣ်ဖိအဃိသတးဒီးနီၤ လၢခံတဃၣ်အံၤန့ၣ် အဝဲလၤအၢဘၣ်ဆၣ်သနာ်က့န့ၣ်နီၤ အဘ့ၣ်အဖံးအညၣ်အကုသ့ၣ် အဘ့ၣ်အကုသ့ၣ်အနီၢ်ခိဒီတဂၤလၢာ်န့ၣ်နီၤ ပှၤမ့ၢ်ထီဘိဘၣ်တစဲးဖိန့ၣ်နီၤ ပှၤသူၣ်တနီၤသးတနီၤ ပှၤမၤတသ့ၣ်ညါလီၤကစၢ်သးလၢၤဘၣ်ပှၤနီၤ ပှၤဘၣ်သးအဲၣ်အီၤတထံၣ်ဃီလီၤနီၤ. အဝဲန့ၣ်ခီဖျိလၢအတၢ်မၤဘူၣ်သ့ၣ်တဖၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံနီၢ်ဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံနီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.